Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးသုဘၣ်ဃးလၢစီၤဆံၣ်သၣ်, စီၤဆံၣ်သၣ်, အကူၣ်န့ၣ်ခံကူၣ်တကူၣ်, အဂ့ၢ်အကျိၤအတၢ်လဲၤကျဲန့ၣ်, အဃိန့ၣ်ဒီးမ့ၢ်ဘၣ်ဃးလၢတၢ်ခံကူၣ်တကူၣ်အံၤန့ၣ်, ကမၤဝဲသးဒ်လဲၣ် ပတမၤယံာ်မၤနီၣ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး, ပကတဲအီၤလၢ တၢ်တဲမဲကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပၢ်နၢ်တဘျီန့ၣ်, စီၤဆံၣ်သၣ်န့ၣ်တၢ်တုၤမ့ၢ်လၢကတဲဂုာ်စၢၤအမါလၢတၢ်ဂ့ၢ်တၢ်ကျိၤလၢအဂ့ၢ်အကျိၤန့ၣ်, အမါန့ၣ်တၢ်ဆ့ၣ်နီၤလၢအကပၤန့ၣ်အိၣ်ဃိဒိၣ် တဘျီန့ၣ်စီၤဆံၣ်သၣ်န့ၣ်တၢ်တဲအီၤပၢ်, န့ၣ်တၢ်တဲအီၤယမါဧၢ, နမ့ၢ်ဘၣ်သးသ့ၣ်ညါယဂ့ၢ်ယကျိၤန့ၣ်, တၢ်လၢယၤအံၤန့ၣ် ပာ်ကိးမံၤကိးသးယၤလၢစီၤဆံၣ်သၣ်န့ၣ် ယအိၣ်ဒီးယဂ့ၢ်ယကျိၤ, အဃိန့ၣ်ဒီး ယကတဲဂုာ်စၢၤနၤ, တၢ်လၢစီၤဆံၣ်သၣ်န့ၣ် လၢမုၢ်ကၢၢ်ခီၣ်ထံးန့ၣ် အိၣ်ဒၣ်မိၢ်ဒၣ်ပၢ် ဒီးမ့မ့ၢ်လၢအပၢ်န့ၣ် ကဲဝဲသုး, တၢ်လၢစီၤဆံၣ်သၣ်အပၢ်န့ၣ် တၢ်ကဲသုး ဒီးမ့မ့ၢ်လၢအမိၢ်န့ၣ်, တခီမ့ၢ်လၢတၢ်ကုၢ်ဖှံလီၤဝဲစီၤဆံၣ်သၣ်န့ၣ် မ့ၢ်ပှဲၤနံၤပှဲၤသီလၢသ့ၣ်ညါဘၣ်, အသးသမူန့ၣ်ပဟးထီၣ်က့ၤဝဲ, တဘျီန့ၣ်ဒီး မ့မ့ၢ်လၢစီၤဆံၣ်သၣ်အပၢ်န့ၣ် နီၢ်တၢ်ကဲသုးန့ၣ်တၢ်သံဝဲလၢတၢ်ဒုးသုးပူၤန့ၣ်, ဒီးတဘျီန့ၣ်စီၤဆံၣ်သၣ်န့ၣ်တၢ်ဘၣ်အိၣ်တ့ၢ်ဖိၣ်ဃဲဖိခိၣ်ဖှီၣ်နီၢ်နါဖှီၣ်ဒိၣ်က့ၤဝဲဒၣ်အဖံန့ၣ်, အဖံန့ၣ်အတၢ်ဘၣ်ကွၢ်လုၢ်ဒိၣ်ထီၣ်အီၤတနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤ တလါဘၣ်တလါန့ၣ်, တုၤလၢလိာ်ကွဲသ့ဟးထီၣ်ဟးလီၤသ့န့ၣ် လၢတၢ်တီၢ်ဖၢန့ၣ်တၢ် အဖံန့ၣ်ဘၣ်လဲၤခီဖျိတၢ်ကီတၢ်ခဲတၢ်ဖှီၣ်တၢ်နး တၢ်တလၢတပှဲၤဘၣ်. ဘၣ်ဆၣ်သနာ်က့န့ၣ် စီၤဆံၣ်သၣ်အဖံန့ၣ် အတၢ်လုၢ်ဒိၣ်ထီၣ်ပှဲၤ ဒီးတၢ်သူၣ်ဆူၣ်သးဆူၣ် ဒီးတၢ်မုၢ်လၢ်လီၤ. ဒီးတုၤလၢ စီၤဆံၣ်သၣ်တၢ်နီၢ်တပျိၤဒီးတဘျီန့ၣ် ဘၣ်တနံၤန့ၣ် အဖံန့ၣ်တၢ်ကိး စီၤဆံၣ်သၣ်န့ၣ် လဲၤလၢအဖံအအိၣ်န့ၣ်, တဘျီန့ၣ်အဖံတဲအီၤတၢ် ယလံၤဖိဧၢ, ယလံၤဖိ, အဝဲတဘျီဒုးကြၢးမးလၢ နကဘၣ်မၤနတၢ်လဲၤခီဖျိလံ. တၢ်နဲဒၣ်တဂၤ နကအိၣ်ဒီးဖံလၢဟံၣ်တၢ် ဖးကွၢ်ဘီဘီနဲဘီဘီ, ဖးကွၢ်လ့ၤလ့ၤနဲလ့ၤလ့ၤန့ၣ် အံၤဘၣ်ပှီၤယုၢ်ကါအံၤ, တၢ်တမ့ၢ်လၢတၢ်လဲၤထီၣ်လဲၤထီလၢနဂီၢ်ဘၣ်. တၢ်တဲအီၤလဲၤအဂီၢ်ဖံကံ, လဲၤဃုန့ၢ်တၢ်ကူၣ်ဘၣ် လဲၤဃုန့ၢ်တၢ်ကူၣ်သ့လၢ တဝီဖးဒိၣ်ပူၤန့ၣ်, အိၣ်ဒီးတရီၣ်ဒီးဖၠူၣ်ဒီးဖၠၣ် အိၣ်ဒီးသရၣ်ဒီးတမါ, လဲၤ နတဘျီန့ၣ် စီၤဆံၣ်သၣ်န့ၣ်တၢ်တၢ်စံးဘၣ်ဝဲအဖံန့ၣ် တၢ်တဲအီၤဖံဧၢ, ဒီးယမ့ၢ်လဲၤဒုး နအိၣ်တ့ၢ်လၢတၢ်လီၢ်ခံမ့ၢ်နကွီၢ်ဃာ်အီၤကသ့ဧါန့ၣ်, အဖံန့ၣ်တၢ်တဲအီၤလံၤဖိဧၢ, ဘၣ်ကိၢ်ဘၣ်ဂီၤလၢဖံဂီၢ်တဂ့ၤ, ဖံန့ၣ် နီၢ်တဂၤဒီးပှံၢ်တဘိန့ၣ် လီၤဒိသံတန့ၢ်ဘၣ်. ဒီးတဘျီန့ၣ် စီၤဆံၣ်သၣ်န့ၣ် တၢ်ယုၢ်လီၤဝဲအခီၣ်န့ၣ် တၢ်ဖံန့ၣ် တၢ်ဟ့ၣ်လီၤဒီးဘီဖးထီတဘ့ၣ်ကနၣ်နဲဝဲယၤဝါလၢ်န့ၣ် တၢ်တဲအီၤဖံလံ ဖံအဂုၤလီၤနၤဘီတဘ့ၣ်လၢ နပာ်ဝဲ, လၢမိၢ်ပၢ်ဖံဖုလၢပျၢၤကၠိပာ်လီၤတဲာ်န့ၢ်က့ၤ, တုၤလၢနစုပူၤခဲအံၤန့ၣ်, တဘျီတခီၣ်ဒီး နဘၣ်လိာ်သူဘၣ်လိာ်လဲအအိၣ်, အဃိန့ၣ်ဒီး ထုးယံၤနသးဒီးဘီဘ့ၣ်တဂ့ၤအီၤ, အၢန့ၣ် တၢ်တဘျီန့ၣ်အဝဲတၢ်န့ၢ်ထီၣ်ဝဲဘီတဘ့ၣ် ယီထီၣ်ဝဲလၢဖံဘၣ်ခိၣ်လဲၤ, တၢ်စီၤဆံၣ်သၣ်န့ၣ်လဲၤ နလဲၤလဲၤလဲၤတၢ်န့ၣ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်တချုးလၢ တၢ်အုးလီၤလၢပှၤဝ့ၢ်ဖးဒိၣ်ပှၤတဝီဖးဒိၣ်ဒံးဘၣ်န့ၣ်, ကွၢ်ကၠိဝဲလၢ တၢ်မဲာ်ညါန့ၣ်, ထံၣ်လၢပှၤသးပှၢ်တဂၤန့ၣ်, ပှၤသးပှၢ်တဂၤန့ၣ် ခိၣ်သးဃံဝါဟု ကလးဆ့ၣ်နီၤလၢ သ့ၣ်ခိၣ်ဆၢခိၣ်န့ၣ်, တဘျီန့ၣ် စီၤဆံၣ်သၣ်န့ၣ်လဲၤဘူးထီၣ်ဘူးထီၣ်တဘျီဒုး နတၢ်ကလဲၤဖျါဘၣ်ကျဲဖဲန့ၣ်ဒီး ပှၤသးပှၢ်ထံၣ်ကၠီ အၢ ဖုလံၤ, အိၣ်ဖုလံ, ဟဲလၢဖုအိၣ်လၢထံဧါ, ဖုကံ, တဘျီန့ၣ်ဒီး စီၤဆ့ၣ်သၣ်န့ၣ်လဲၤ ဖဲလၢပၢ်သးပှၢ်တဂၤန့ၣ်အိၣ်န့ၣ်, တဘျီန့ၣ်လဲၤတုၤနတၢ်စံးဘၣ်အီၤဖျဲၣ်, တၢ်တဲအီၤဖုနကိးယၤဘၣ်မနုၤလဲၣ်. လံၤဖိ, နကလဲၤကက့ၤဖျဲၣ် ဖုကံ, ယဆိကမိၣ်ယကလဲၤလၢတဝီဖးဒိၣ်ဝဲတၢ်တဲအီၤဖု, ဘၣ်လဲၤဃုတၢ်ကူၣ် ဘၣ်လဲၤဃုဘၣ်တၢ်ကူၣ်သ့, ဘၣ်လဲၤဃုတၢ်သ့ၣ်ညါနၢ်ပၢၢ်, ဖုသးပှၢ်ကွၢ်န့ၣ်ဒီး ဖုလံၤ, ဒီးတမံၤဂ့ၤတမံၤဂ့ၤဒီး ပၢ်သးပှၢ်တဲမၤဘူၣ်ဃိဖးဒိၣ်တဂ့ၤ, မၤဘူၣ်ဃိဖိန့ၢ်ဘူၣ်ချ့ယလံၤဖိ, ပၢ်, နတၢ်အီၣ်တၢ်အီဟုဘ့ၣ်ဟုသးမ့ၢ်ဖိထံဖိဆီဖိ ပှၤကိးလိာ်အိၣ်နီလိာ်ယၤလံၤဖိ, တၢ်မိၣ်အသးလၢမ့ၢ်ဖုကသံလီၤ. တၢ်တဲအီၤဖုဧၢ, နၤဒီးတၢ်လီၤဒိယၤဒီးယလီၤဒိတၢ်တဲအီၤဖုဧၢ, တၢ်တအိၣ်တၢ်နီတမံၤဘၣ်. တဘျီဒီး ပၢ်သးပှၢ်တၢ်စံးဘၣ်တၢ်တဲအီၤလံၤဖိဧၢ, ဒီးနလဲၤဃုအီၣ်ကွၢ်တၢ်လၢ ဒူပူၤတဝီပူၤထံမး, မ့ၢ်ဘၣ်ဟဲက့ၤကၠီၣ်န့ၢ်ဖုက့ၤ. တဘျီန့ၣ်စီၤဆ့ၣ်သၣ်ဒီးကွၢ်ဝဲပၢ်သးပှၢ်တၢ်, အတၢ်ကနီၤနီၤကစူၢ်ကစူၢ်တၢ်လီၤဒိအီၤတၢ်ဒီး, သးကညီၤဘၣ်ဝဲစီၤဆ့ၣ်သၣ်လဲၣ်. အတၢ်ဖးပျဲၢ်ပာ်တ့ၢ်ဝဲအဘီဘ့ၣ်န့ၣ်ဖဲန့ၣ်နၤဧၢ, မ့ၢ်ပာ်တ့ၢ်ဝဲအဘီတပာ်တ့ၢ်ဝဲတၢ်တဲယၤဘၣ် တၢ်မဲာ်သးခါဒုး ယဆိကမိၣ်လၢကလီၤဝဲလၢတဝီပူၤဒီးဘီဖးဒိၣ်ဘ့ၣ်ဒုးတမၤယဘၣ်လဲၣ်. တဘျီန့ၣ်စီၤဆ့ၣ်သၣ်န့ၣ် ပှၤဖးပျဲၢ်လဲၤ နလဲၤလဲၤတုၤလၢ တဝီဖးဒိၣ်ပူၤဒ်သိးပှၤဆါကလးလၢမုၢ်အပူၤခဲအံၤသု ပှၤကိးလၢကီၤလၤသူစ့ဒါ, ပှၤကိးလၢဆဲးဖးဒိၣ်, တၢ်မ့ၢ်သးလၢပျၢၤလၢညါခီဒုး တမ့ၢ်လၢကီၤလၤသူစ့ဒါ ကီၤလၤဝါစ့ဒါအိၣ်ဘၣ်နီၤ, ပှၤမၤလၢပှၤကိးလၢကျါပူၤ, လၢဆဲးဖးဒိၣ်ပူၤကန့ၣ်, လၢတဲတသ့လၢၤဘၣ်. အိၣ်ဒီးပှၤပှ့ၤအီၣ်တၢ်အီၣ် ပှၤပှ့ၤအီၣ်တၢ်အီ ပှၤအီၣ်တၢ်ပှၤအီတၢ် စီၤဆ့ၣ်သၣ်န့ၣ် လဲၤကွၢ်တၢ်ယၤခီ, ယၤခီဒီးတၢ်ရူးကဒီးဒီး ပှၤဖဲန့ၣ်တဖှဲးဘၣ်လၢမၤဆါအီၣ်ဝဲပအံဘၢနၤဧၢ. အစီၤဆ့ၣ်သၣ်န့ၣ်တၢ်လၢနကိၢ်ဃီတၢ်ပှၤတဂၤန့ၣ် ပှၤနါကြီယံာ်လီၤဒီး တၢ်လၢစီၤဆ့ၣ်သၣ်န့ၣ် အတမ့ၢ်ပှၤကညီလၢ ဆိကမိၣ်တၢ်မုၢ်မုၢ်နီၢ်နီၢ်ဘၣ် သးဆှၢဖဲန့ၣ်မၤဖဲန့ၣ်လီၤ. ဖးပျဲၢ်ကွၢ်ဝဲပှၤဆါအီၣ်ဝဲပအံဘိၣ်ဖဲန့ၣ် ပှၤလၢပှၤမဲာ်တလံၤလံဧါ, မဲာ်တလံၤန့ၣ် ဖးပျဲၢ်ယၤအိၣ်ဂီၤဖဲန့ၣ်တဘိၣ်န့ၣ် တၢ်လံနၤဧၢ. ပၢ် အတၢ်တၢ်ထံၣ်န့ၣ် ပှၤထံၣ်ဆှါခံန့ၣ် ပၢ် ပၢ်တၢ်ပၢ်အီၣ်ဟုၣ်တၢ်မၢလူၤ တဲပအံဘိၣ်တဘိဃီလဲၣ် ဘၣ်လူၤက့ၤတၢ်လီၤဃူလီၤဝဲသးလွံၢ်ဂၤယဲၢ်ဂၤန့ၣ်လူၤလံ. နပျဲကံၣ်နီကဲတဂ့ၤ, ပှၤတဂၤအံၤပှၤအီၣ်ဟုၣ်တၢ်န့ၣ်, ပှၤလူၤဒီးလူၤ လူၤဒီးလူၤ ပှၤစီၤဆ့ၣ်သၣ်တၢ်လဲၤထံၣ်န့ၣ် တၢ်တဲဝဲပၢ်ခံပူၤအူပံကလီၤ, တၢ်န့ၣ်ပှၤလူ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 ၤပၢ်, တုၤလၢတၢ်ပှၤအါဂၤကျါပှၤဂီၢ်ဂၤကျါန့ၣ် ပှၤလူၤန့ၣ် စီၤဆ့ၣ်သၣ်တၢ်ထံၣ်န့ၣ် ပှၤတဲတသ့လၢၤဘၣ်တၢ်, တဘျီဖိလၢတၢ်ပှၤဂၤအါဒီးပှၤလူၤအချုး, တုၤလၢပှၤလူၤအချုးထံၣ်န့ၣ် တဲတသ့လၢၤဘၣ်နၤ ပှၤကိးလီၤဝဲပှၤသးဒီးတၢ်အိၣ်ဒီးသထ့ဖုပှၢ်ဖဲန့ၣ်တဂၤ, သထ့ဖုပှၢ်န့ၣ်သးကံၣ်တကဲကဲယနၤဧၢ, တဘျီန့ၣ် သထ့ဖုပှၢ်န့ၣ် တၢ်ဟဲတုၤလၢဟဲတုၤန့ၣ် ဟဲကိးကလံ ဘၣ်လုၢ်လီၤနီၢ်ခိသးသမူဆါအီၣ်တၢ်နးနးကျ့ကျ့န့ၣ် ဘၣ်ဟဲအီၣ်ဟုၣ်မး, ဖီ ဝံချၢဃံကတူာ် နချၢဃံတကတူာ်တဂ့ၤ ဖီ ဖးပျဲၢ်ခးပုၢ်မၤဒၢၣ်စီၤဆ့ၣ်သၣ်န့ၣ်, ပှၤထူတံၢ်မၤဒၢၣ်လံ. တၢ်ပအံဘိၣ်တဘိၣ်န့ၣ် ပှၤထူက့ၤလၢစီၤဆ့ၣ်သၣ်လူၤလူၤဝဲပအံဘိၣ်ကဟၢဂၤလၢဟၢလၢန့ၣ်, ပှၤထူတံၢ်ထူတံၢ်တဘျီဖိန့ၣ်, လၢတၢ်ကပာ်ထံန့ၣ်တၢ်ကလုၢ်သီၣ် ပတုၤ ထံၣ်န့ၣ်, သုသ့ၣ်ကွၢ်မးတၢ်တဂၤတဂၤ, နပာ်ထံၣ်လၢတၢ်ပိာ်ခွါဒီးကသ့ၣ်ဒုန့ၣ်, တၢ်ပိာ်ခွါန့ၣ် ဟဲညါမးကျီတဲာ်ကျီတဲာ်ကျီတဲာ်န့ၣ်, ဒီးဖဲလဲၣ် ဖါတံၢ်သ့ၣ်ကိးသ့ၣ်ဂိၤမီၣ်တကိး, ဒီးသုဘၣ်မၤဒၢၣ်ထုးပသံခွါဖိတဂၤန့ၣ် တဘၢဘၢန့ၣ် မ့ၢ်သုစံးသူသၣ်ယါလီၤ. နဘျီဒီး လၢန့ၣ်တဖုန့ၣ် တၢ်ကွၢ်တၢ်လါ, တၢ်တဲအီၤနဲဒၣ်န့ၣ် ဟဲမၤဘံဘူဘှံးဘှါနသးတဂ့ၤ ခဲကဒီး ပကတခီကဒီးဃုာ်ဒီးနၤ, ပှၤယတၢ်ပာ်အီၤဟုၣ်တၢ်ဖိဒီး ဒီးတဘျီဒီးတၢ်ပိာ်ခွါတၢ်တဲအီၤ ဒီးပှၤအီၣ်ဟုၣ်တၢ်ဖိဒီးအီၣ်ဟုၣ်သုမနုၤလီၤ. လၢသုဘၣ်မၤကိၢ်မၤဆါမးတဘၢဘၢန့ၣ်, အီၣ်ဟုၣ်ပအံဘိၣ်ဝဲ, တဘျီန့ၣ်တၢ်ပိာ်ခွါန့ၣ်ကွၢ်ဃီ နပှၤတရၢလၢလ့ၣ်ပအံဘိၣ်တဘိလီၤဒီးကဘၣ်မၤဒၢၣ်ထုးပသံပှၤတဂၤတဘၢဘၢန့ၣ်, ကဲ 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 မၤကဲ မၤကဲ ပှၤတဂၤန့ၣ်တဘၣ်မၤဒၢၣ်မၤလီၤလၢၤတဂ့ၤ, နသုပအံဘိၣ်တဘိန့ၣ် ယကဟ့ၣ်လီၤက့ၤသုဘှ့ၤ, တဘျီန့ၣ် ပှၤဖးပျဲၢ်ထးယူၤလီၤဝဲပသံလၢစုဒ့လိၤတဘိ လၢနဖှဲကွၢ်လီၤဒုး န့ၢ်ဘၣ်ပသံတဘိတၢ်ဂ့ၤ အဲၣ်ကတီၤက့ၤ ကဲဒီးခံက့ၤဝဲ တဘျီန့ၣ်တၢ်ပိာ်ခွါန့ၣ် တၢ်ကးအီၤဖျဲး တၢ်တီပာ်ခွါနၤ နၤတဂၤအံၤဒီး ပှၤကိးမံၤကိးသၣ်နၤကလဲၣ်, နလဲၤအီၣ်ဟုၣ်လၢပှၤပအံဘၢဒီးပှၤဘၣ်ထူတံၢ်ယီၤတံၢ်ထူတံၢ်ခါပုၢ်မးနၤတဘၢဘၢအံၤ, တၢ်တဲအီၤပာ်ခွါဧၢ, တၢ်ဘျုးဖးဒိၣ်လီၤ. ယၤန့ၣ်ပှၤကိးမံၤကိးသၣ်လၢစီၤဆံးသးဒီးပၢၢ်ခွါ နၤတဂၤနသူၣ်ဂ့ၤသးဝါဒီးပှၤကိးမံၤကိးသၣ်နၤကလီၤ. တဘျီဒီးပှၤတၢ်ပိာ်ခွါတဂၤန့ၣ် တဲပျးဝဲအမံၤအသၣ်ခီဒီးတတဲဖျါဝဲကံဘၣ်. တၢ်တဲမ့မ့ၢ်လၢယဲဒၣ်အံၤန့ၣ် ကဲစီၤပၤအဖိခွါ, စီၤပၤအလံၤခွါမး, အဃိဒီး တၢ်ဂ့ၢ်မ့ၢ်အိၣ်တၢ်ကျိၤမ့ၢ်အိၣ်န့ၣ် အမၤမၤလၢ တဝီဃၢၤလၢနတၢ်လိၣ်လဲအိၣ် တဘျီန့ၣ် ပိာ်ထီၣ်ဝဲစီၤဆံးသးခံ စီၤဆံးသးက့ၤလၢ ဖုသးပှၢ်တဂၤန့ၣ်အိၣ်န့ၣ် တဘျီန့ၣ် ပှၤမ့ၢ်လၢဖုသးပှၢ်တၢ် တုၤလၢပှၤက့ၤတုၤလၢအိၣ်ထံၣ်လီၤဝဲ ပှၤတဂၤလဲၤခီတဂၤဟဲက့ၤခံဂၤ, ဝံၤန့ၣ်တၢ်က့ၤဘှးလီၤဝဲပအံဘိၣ်န့ၣ်အီၤ ဝဲဖဲန့ၣ်ဒီဖုလုၢ်ဖဲန့ၣ်ခံဂၤန့ၣ် တၢ်ပိာ်ခွါန့ၣ်ကွၢ်ဒ်နံၤနီၢ်ကမူၣ် မိၢ်ပၢ်ကွၢ်ဒ်တၢ်ပိာ်ခွါတဂၤတၢ်သူၣ်ကညီၤသးကညီၤတၢ်သ့နၤ တဘျီန့ၣ်တုၤလၢအီၣ်တၢ်ဝံၤန့ၣ် ဖုသးပှၢ်န့ၣ်က့ၤကိးလၢဒဲန့ၣ်, ဖုသးပှၢ်န့ၣ်အိၣ်ဒၣ်တီၢ်ဒဲက့ၤ မၤဝဲလၢ တဝီနၢ်ပၢ်ထံတဂၤလီၤ. တဘျီန့ၣ် တၢ်တဲလီၤသးဂ့ၤလံ, ပှၤသးပှၢ်တၢ်ကးအီၤဒီးဖျဲးဖုလံ, ဒီးလၢနဲကထံၣ်ဘူးထံၣ်ဘဲနၤနီတဘျီဒီး တၢ်န့ၣ်ကလဲၤကက့ၤဒီးဖျီ အတၢ်ပိာ်ခွါတၢ်တဲအီၤပာ်ဖုဧၢ, ယဲဒၣ်န့ၣ်ယကဲဒၣ်ယိၤစီၤပၤလံၤခွါလီၤ. ယအိၣ်တၢ်ဖးယံၤ, အဃိန့ၣ်ဒီး တမံၤဂ့ၤတမံၤဂ့ၤန့ၣ် တၢ်ယပၢ်ယမိၢ် ဒီးယဖုသ့ၣ်မၢယဟဲမၤလိတၢ်လၢ တဝီဖးဒိၣ်အံၤမး, မၢယဟဲမၤလိတၢ်ဒီးယဟဲဒ်န့ၣ်တဘျုး လၢအနံၤအသီတၢ်နွံသီဃိးသီဒီးလံ. အဃိန့ၣ်ဒီး တနံၤဒီးယဟးလိာ်ကွဲဒီးယထံၣ်မးလၢ ယတကိးတဂၤတၢ်တၢ်ထူတံၢ်ယီၤတံၢ်ခးပုၢ်အီၤတၢ်တခီလီၤလီၤ. အီၣ်ဟုၣ်ကလီပှၤဟု ပှၤပအံဘိၣ်တၢ်မၤမၤတဘၢဘၢန့ၣ်ဒုး နပှၤတရၢန့ၣ်န့ၣ် ပှၤသူၣ်က့ၣ်သးကါမုၢ် ဖုသးပှၢ်တဲအီၤ တၢ်တဲအီၤလံၤဖိဧၢ, ပှၤသးပှၢ်တဲဟီၣ်ခိၣ်ချၢဃံသ့ၣ်လၢ်လီၤ, တၢ်လဲၤခိးအဝၤကညီလီၤ. တၢ်လၢဟီၣ်ခိၣ်ချၢဃံန့ၣ်အိၣ်ဒီးပာ်ဂ့ၤဒီးပာ်အၢ, သ့ၣ်က့ၣ်န့ၣ်ပထံၣ်သ့ ဝၣ်က့ၣ်န့ၣ်ပထံၣ်ဖျါ, ပှၤကညီသးက့ၣ်န့ၣ် ပတထံၣ်ဘၣ်တၢ်တဲအီၤယလံၤဖိဧၢ, ပှၤသးပှၢ်တဲဒၣ် ကွၢ်လၢမဲာ်ဆိကမိၣ်လၢသးအီၣ်အူသူၣ်ကတိၤဆိကမိၣ်လီၤတဲဝဲဒၣ်. အဃိန့ၣ်ဒီး ဘၣ်ပလီၢ်ပဒီပသး ဘၣ်ဃးလၢပှၤဂုၤပှၤဂၤ ပှၤတဲလီၤသးယၢ်ခီ ယၢ်ခီတဘျီ ပှၤသးပှၢ်သ့ၣ်ညါဝဲလၢ နပှၤဝဲဘၣ်ဃးလၢစီၤပၤစၢၤသဲးမၢ်န့ၣ် ကဲတၢ်တဲအီၤဖုလံၤ တမံၤဂ့ၤတမံၤဂ့ၤဒီး သုဘၣ်မ့ၢ်အိၣ်ကိးညီဖုဖဲတသီဘၣ်သု အလါနတၢ်တဲအီၤဖုတၢ်ဘၣ်ဖုသးဖုအဲၣ်ဒိး တၢ်ဃၢလံၤဝံဖှံကၠိလိလဲၣ်နၤ တီၢ်လီၤ ဆ့ၣ်နီၤတဲ သကိးတၢ်မ့ၢ်အိၣ်ကိးဖုသးပှၢ်န့ၣ် တၢ်နကနၣ်တပျ့ၤ တပျ့ၤတပျ့ၤတၢ်တုၤလၢ မုၢ်ဝါထီၣ်တဘျီန့ၣ် သုသ့ၣ်န့ၣ်ပၢ် တၢ်အီၣ်တအိၣ်တၢ်အီတအိၣ်ဘၣ် ဟးအီၣ်ဒၣ်သ့ၣ်ဒုၣ်ဝၣ်ပျိၢ်သ့ၣ်ဒုၣ်ဝၣ်ကၠီန့ၣ် နတၢ်အီၣ်နါစံၣ်အီၣ်နါကၠိဝဲ တၢ်ဟၢဖၢကးကဒီးက့ နအီၣ်ဝဲခုၣ်ခိၣ်နွဲၣ်တံၢ်တၢ်တံၢ်တၢ်ဘိန့ၣ် တုၤလၢအီၣ်တၢ်အီတၢ်ဝံၤမုၢ်ဟါထီၣ်လံန့ၣ် ပှၤသးပှၢ်ကးအီၤတၢ်တဲအီၤဖုလံဧၢ, အအံၤဒီးနဲလၢနၤတဂၤစီၤဆ့သး နကလဲၤပလီၢ်နဲဒၣ်န့ၣ် တၢ်တဲအီၤဖံဝဲလဲၣ်ဖုဧၢ, ယဖံဧၢ, မၢလီၤယၤဘၣ်ဃုမၤလိတၢ်ကူၣ်ဘၣ်တၢ်ကူၣ်သ့, ဒီးယဘၣ်လဲၤလၢတဝီဖးဒိၣ်ပူၤလၢ်သၢ, ဒီးတဘျီန့ၣ်ဒီး အစီၤပၤဖိခွါတၢ်တဲအီၤအၢဒီးခွါ ဒီးနမ့ၢ်တဲယၤန့ၣ်ဒီး နလဲၤပျံၤညီယခံလၢဖၠါမး နလဲၤမုာ်ဘၣ်လဲၤအိၣ်ဒီးယၤလၢန့ၣ်, လဲၤပိာ်နခံန့ၣ် ယအီၣ်ဘၣ်မ့ၤယၤနၤ, အလါနၤမ့ၤခီလီၤလဲၣ် နအီၣ်ဘၣ်ဝဲသု, မ့ၢ်ပိာ်ဘၣ်နခံမ့ၢ်အီၣ်ဘၣ်မ့ၤဒုးလွဲလီၤ. တဘျီန့ၣ် စီၤဆ့သးန့ၣ် တၢ်တဲဝဲန့ၢ်ဝဲဒၣ်အတကိးတတၢကတၢၢ်ဖဲန့ၣ် ကဲဝဲဒၣ် စီၤပၤအလံၤခွါ, ယိၤစီၤပၤလံၤခွါန့ၣ်, တဘျီန့ၣ် စီၤဆ့သးန့ၣ် စံးဘျုးစံးဖှိၣ်ဖုသးပှၢ်န့ၣ်ဝံၤန့ၣ် ပိာ်ထီၣ်ဝဲဒၣ်စီၤပၤဖိခွါလံၤခွါန့ၣ်ခံန့ၣ် က့ၤလၢဖၠါတုၤလၢက့ၤတၢ်လၢဖၠါဖးဒိၣ်ပူၤထံဃီန့ၣ်, တၢ်တဲဝဲပၢ် ကဒီးလၢ ပှၤလၢအမၤဒၢၣ်ဝဲစီၤဆ့သးတဖှဲန့ၣ် အသုသ့ၣ်န့ၣ် အတဲဒၣ်လီၤတဲာ်ဖုတစဲးကွဲဖိနီၤ ဖိသ့ၣ်လံၤသ့ၣ်, အသုသ့ၣ်န့ၣ်လၢဟဲက့ၤအခါန့ၣ်နီၤ ပၢ်လၢ်ဒ်သိးကဒီးလၢ သထ့ဖုပှၢ်န့ၣ် အအိၣ်ကဒီးဒီးအဖိခွါတဂၤက့ၤနၤ, အဖိခွါတဂၤန့ၣ်ခီဒုး ဒ်သိးလၢပှၤကညီပှၤကဲဒိၣ်ကဲထီသူၣ်က့ၣ်သးက့ၣ်အိၣ်နၤ ပၣ်တုၤလၢအဝဲသ့ၣ်ညါလၢပှၤလဲၤအီၣ်ဟုၣ်ပအံဘိၣ်ကန့ၣ် သးတမုာ်ဘၣ်နၤဧၢ. မၢလီၤဝဲတမူတကိးလၢဟဲဆ့ထိဝဲဒၣ်စီၤပၤဖိခွါန့ၣ်, ဒီးတၢ်တဲဝဲမၢလီၤဝဲတမူတကိးတဖုန့ၣ်က့န့ၣ် တမ့ၢ်ကဒီးပှၤယံၤပှၤယီၤ ပပှၤအိၣ်လၢဖံး ပှၤကၠီသးဖိခဲလၢာ်လီၤ. အသုသ့ၣ်ဟဲခိးဝဲစီၤဆံးသးလၢကျဲန့ၣ် တၢ်တုၤလၢကဲတၢ်အိၣ်နီၢ်ကိးထံၣ်ခီန့ၣ်, အသုသ့ၣ်န့ၣ်ကွၢ်လီၤသးတမုာ်ဝဲ, တၢ်ဒီးခွါ, နအံၤနဟဲမၤဘံဘူသးလၢပှၤကျါဘၣ်ယၤနၤလီၤနၤ. တဘျီန့ၣ်စီၤဆံးသးကွၢ်ဝဲ အပှၤတရီအံၤ, ပှၤတရီအံၤကဟဲမၤဒၢးယတကိးခွါမုၢ်, တၢ်ဒီးခွါ, ပှၤတရီအံၤပှၤကွၢ်နၤတမုာ်ဘၣ်ခွါ. စီၤပၤလံၤခွါတၢ်တဲ, ပှၤတရီဒုးကွၢ်ယၤတမုာ်ဘၣ်နၤ. စီၤဆံးသးတဲအီၤ ယကမၤကးတထံၣ်. တဘျီန့ၣ်သုသ့ၣ်အိၣ်လွံၢ်ဂၤယဲၢ်ဂၤန့ၣ်, ပၢ်ဘ့ၣ်လီၤဆ့ကၤဝးလီၤထိလံ, ထးအိၣ်ဒီးစီၤဆံးသးန့ၣ်, ထိဒီးစီၤဆံးသးန့ၣ်, လွံၢ်ဂၤယဲၢ်ဂၤတဂၤစီၤဆံးသးပာ်နီတမံၤဘၣ်. စီၤဆံးသးထးအိၣ်ထံၣ်န့ၣ် မ့ၢ်ဆ့လိာ်ကွဲအိၣ်ဘၣ်ကွဲရၤဘိးကွဲဆ့စနီရံၣ်ကွဲ Bruce Lee ကွဲက့ၤကဆါကွဲသ့ၣ်ညါဘၣ်. အဖးပျဲၢ်ထိထိလၢအီထီထိလၢကျဲလီၤထိလၢဆၢဒီးထိလၢဆ့ၣ်နီၤ ထးအိၣ်လၢပီၢ်ထံကွဲယူၤထံကွဲလီၤဒုးလၢထံကွဲဝ့ၢ်ညၣ်တဲတသ့လၢၤဘၣ်ညါကိးယူၤလၢဖးဆါကွဲဝံၤဝါခးပၢ်အုၣ်န့ၣ်, စုဒ့ခံခီခီၣ်ဒ့သၢခီန့ၣ်, ခီၣ်ဒ့သၢခီဒီးဖုၣ်တခီမးနီၤ, အဖးပျဲၢ်ခးပၢ်အုၣ်ဝံၤဝါထံၣ်န့ၣ်တဲတသ့လၢၤဘၣ်. ဒိၣ်ပိာ်ခွါနီၤဖးဒိၣ်ဖးထီဘၣ်ဝဲတဂၤဂၤဒ်လၢန့ၣ်သုသ့ၣ်န့ၣ် အမဲာ်ထီၣ်လုၢ်ထီၣ်လါန့ၣ် ယဲၢ်ဂၤဒီးတဂၤနာ်က့ထိစီၤဆံးသးတနၢၤ, စီၤဆံးသးခးပၢ်အုၣ်မၤဒၢးလီၤဒုး, နသုသ့ၣ်န့ၣ်စံၣ်လၢာ်ကၠီ, တတုၤလၢက့ၤတုၤလၢဖၠၣ်န့ၣ်ပၢ် လၢဖုသီခါန့ၣ်သ့ၣ်ညါကဒီးဝဲနၤဧၢ, ပှၤတၢ်ပှၤကညီလၢအိၣ်ဒီးတၢ်ကၠိတၢ်ကမီၤန့ၣ် တၢ်သ့ၣ်ညါတၢ် တဘျီန့ၣ်တၢ်သံကွၢ်သံဒိးဝဲဃဲၤဃဲၤတၢ်တဘျီန့ၣ်, ဖုသီခါမၤတဘၣ်ဘၣ်, တၢ်လၢပာ်ဖိသၣ်ဒိၣ်ထီၣ်သီအံၤ, ထီၣ်ဖးခွဲးလီၤသိပိာ်ခွါဒုး, နကစၢ်ဘၣ်သိၣ်လိာ်သးလီၤ, ဘၣ်သိၣ်အသီတန့ၢ်ဘၣ်ဝဲန့ၣ်, တဘျီန့ၣ် လၢ ဖုသီခါန့ၣ် တၢ်တဲအီၤဒီး မ့မ့ၢ်လၢနၤမး စီၤဆံးသး, တၢ်တဲအီၤဒီး နဟဲမၤလၢဖၠၣ်အံၤန့ၣ် နကဟဲမၤမနုၤလဲၣ်. တၢ်တဲအီၤဖုသီခါ ယဲဒၣ်အံၤ ယဖံမ့ၢ်ယဟဲမၤလိတၢ်က့, ဖုသီခါကွၢ်နတရံးထုနါ နကဟဲမၤလိတၢ်ကဲ, ဒီးတမံၤဂ့ၤတမံၤဂ့ၤဒ်တချုးလၢနကမၤလိတၢ်ဘၣ်ဒ်နဘၣ်ခီတတဲာ်တတီၤ ခီဘှီဘှီကွၢ်ကမၤနၤတထံၣ်, ဒီးတမံၤဂ့ၤတမံၤဂ့ၤန့ၣ် မ့မ့ၢ်လၢပလံၤဖိစီၤပၤလံၤခွါတဂၤဒီး နပကဘၣ်ဒုးသီဒီးတၢ်ဘီလီၤ ခဲမိၢ်ဂီၤန့ၣ်, တဘျီန့ၣ်တဲတသ့လၢၤဘၣ်. အသုသ့ၣ်န့ၣ်ပၢ် နကနၣ်အိၣ်ဝဲတၢ်န့ၣ် ဘၣ်နံၤဘၣ်နံၤအသီဘၣ်သီ တၢ်တုၤလၢစီၤပၤဖိခွါန့ၣ် သီထီၣ်ဝဲတၢ်ဘီထံးဂီၢ်မ့ၢ်လၢ စီၤဆံးသးန့ၣ် ပှၤမၢတီၢ်ပ့ၤခ့လီၤဖးန့ၣ်, အဝဲဟးလၢတၢ်မဲာ်ညါန့ၣ် ဘၣ်တီၢ်ဝဲပ့လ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 ့ ပ့လ့လ့ ပှၤကိးလၢပ့ၤခ့န့ၣ် မ့ၢ်ဖိပလံၤခဲအံၤနၢ်ပၢၢ် ဝဲကအိၣ်တနီၤက့ၤအသ့ၣ်ညါဘၣ်. နတၢ်တရၢန့ၣ် အပ့ၤခ့တရၢန့ၣ် သီၣ်မုာ်မးနၤဧၢ, နတီၢ်လီၤ တ့လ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 ့ တ့လ့လ့လ့ သီၣ်မုာ်မး. အဝဲန့ၣ်ဘၣ်ဟးတီၢ်တၢ်လၢ တၢ်မဲာ်ညါန့ၣ် သီခါလဲၤဒီးဆိလၢ တဝီပူၤ, အလဲၤတၢ်ကိးမုၢ်ဂီၤ ကိးမုၢ်ဂီၤ ပှၤတၢ်တဲဝဲဖုသီခါတပၤနာ်က့န့ၣ် နီၢ်ဘၣ်ကွၢ်ဆၢၣ်မဲာ်ဒီးတၢ်စံးတၢ်ကတိၤက့ၤလီၤ. မ့မ့ၢ်လဲၤဘၣ်လၢပှၤသထ့ဖုပှၢ်တဂၤန့ၣ် အဟံၣ်လ့ပှၤဃီလ့ပူၤန့ၣ် တၢ်ဒ်သိးလၢအဖိခွါတဂၤန့ၣ် နဒီးသးအၢဒီးအပၢ်သးအၢလီၤဝံၤဝဲန့ၣ်, အပၢ်ဒီးသးအၢ အဖိဒီးသးကံၢ်လီၤဒုး ပှၤ ဖးန့ၣ်လီၤ. ပသးပှၢ်တဲအံၤလ့မိၢ်ယူၤလၢအကၠိ, ကီၢ်လ့မိၢ်ယူၤလၢအကၠိ, အဖိထံၣ်အဖိကွၢ်လိ, အလံၤထံၣ်လံၤကွၢ်လိ, ယူၤယူၤမ့ၢ်တုၤဖျိကၠိ, ပျုၤဒီးခိကၠီလ့ၣ်လိၤဖျိ တဲဝဲဒၣ်. အဃိန့ၣ် မၤဝဲအသးကါန့ၣ်လီၤ. အပၢ်ဒီးသးကံၢ် အဖိဒီးသးအၢလီၤဝံၤ မ့ၢ်ထံၣ်ဒီးဝဲဖုသီခါမ့ၢ်လဲၤလၢအဒၢးန့ၣ် တၢ်တဲအီၤပှၤကၢၢ်သံန့ၣ်, နနကွၢ်နဆးကၢ်မ့ၢ် ဟဲဒိးတၢ်လၢယဒၢးနီတစဲးတဂ့ၤ နတဘၣ်ဟဲဃ့အီၤကဒီးစၢ်ဖဲဘၣ်. နတၢ်ဖံးဒိၣ် နတၢ်မၤတအိၣ် နသီဒီးထူဘ့ၣ်ယွၤဘ့ၣ်လီၤဒုး အဝဲတဲထုးပသံဖုသီခါ, ဒီးဆိၣ်ဒီးထုဒီးတဲဝဲလၢဖုသီခါန့ၣ် အတၢ်ကူၣ်အီၤတၢ်တသ့ မၤအီၤတၢ်တသ့ဘၣ်. တၢ်မၤလံၣ်အီၤတၢ်မၤလီအီၤတၢ်, အမ့ၢ်လၢဖုသီခါန့ၣ် နပၢ်တဲ ကစၢ်ဒုးမၤတဘၣ်ဘၣ်. ပၢ်အိၣ်မူသ့ယါန့ၣ် နမၤဘၣ်န့ၣ် ဘၣ်ဆၣ်နာ်က့ဒ်တၢ်ဆိၣ်ဂ့ၤဆိၣ်ဝါန့ၣ် ဆိၣ်ဂ့ၤဖိလံၤကိးဂၤလီၤ. အဝဲန့ၣ်မၤတသ့တဘၣ် ပှၤကညီလၢတၢ်ဘူးတုၤအီၤမၤကၢ်န့ၣ် ပှၤတဲထုးဖးသူလၢအဒံးချံ, ပှၤကညီလၢအတၢ်ဝံၤလီၤဝဲန့ၣ် မုၢ်နံၤခံကတၢၢ်ဒုး တယၤသးကဘၣ်ဝဲကၢ်န့ၣ်မ့ၢ်, ဒီးတဘျီန့ၣ်တၢ်တဲဝဲပၢ် စီၤဆ့သးန့ၣ်အိၣ်ဝဲဒီးဖုသီခါန့ၣ် နမ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်နီၤ, တုၤလၢအနံၤအသီအါတဘျီန့ၣ် စီၤဆ့သးနာ်က့န့ၣ် ပၢ်ဖံးလိမၤဒိးတၢ်က့ၤလီၤ. ပၢ်ဖံးလိမၤဒိးပှၤကွဲးလံာ်ကွဲးလဲၢ်, အကစၢ်နာ်က့မၤလိပှၤကွဲးလံာ်ကွဲးလဲၢ်က့ၤလီၤ. ဒီးတၢ်တဲဝဲကဒီးလၢ သထ့ဖုပှၢ်ဖဲန့ၣ်တဂၤန့ၣ် အဖိခွါနၢ်သုသ့ၣ်ခီဒုနီၤ တၢ်တဲဝဲကၠိၤဆၢကတီၢ်ခ့ခါဖဲန့ၣ်န့ၣ် ယိၤဒီးပယီၤန့ၣ်အိၣ်ဘူးလိာ်သးလီၤ. တၢ်အံၣ်လီၤဆီက့တအိၣ်ဘၣ်, တၢ်ဒုးတၢ်ယၤတအိၣ်ဘၣ်. အဃိန့ၣ်သုသ့ၣ်န့ၣ်နီၤ အိၣ်ဒီးထံဆၢကီၢ်ဆၢ နလဲၤတလၢယၤက့ၤတလၢတဘၣ်နီတမံၤဘၣ်. ဒ်သိးလၢတၢ်သဘံၣ်သဘုၣ်တအိၣ်ဘၣ်. ဖဲန့ၣ်ကၠိၤဆၢကတီၢ်ခ့ခါဖဲန့ၣ် ဒီးတၢ်ဒုးတၢ်ယၤနာ်က့တအိၣ်က့ၤဘၣ်လၢကီၢ်ခံဘ့ၣ်နၤဘၢၣ်စၢၤန့ၣ်. အဃိန့ၣ် ပှၤထံဖိကီၢ်ဖိန့ၣ် ရ့လိာ်မုာ်လိာ်သး, ပှၤဟးထီၣ်ဟးလီၤတဘၣ်တၢ်နီတမံၤဘၣ်ဒီး သုးဒီးသံၣ်ထံၣ်လိာ်သးမၤလိာ်သးနီတမံၤဘၣ်. တဘျီန့ၣ် တၢ်တဲဝဲတၢ်ရူၢ်ကဒီးလၢ နသထ့ အဝဲသထ့ဖိခွါတဂၤန့ၣ် လၢအဝဲတၢ်ခီန့ၣ်သုသ့ၣ်န့ၣ် ကဲဝဲပယီၤမးနီၤ. အတၢ်အိၣ်ကဒီးဒၣ်အပျဲၢ်ဖဲန့ၣ်တဂၤ, အပျဲၢ်ဖဲန့ၣ်တဂၤခံဂၤ, အပျဲၢ်ဖဲန့ၣ်ခံဂၤအီၤဒ်လၢ ဒ်သိးလၢပဒီပုၢ်ဝဲၢ်ခွါရၤခိၣ်သူတဲပှၤဒ်တဲဝဲ ပှၤကိးဝဲလၢပှၤကညီ ဘၣ်ဆၣ်နာ်က့သုသ့ၣ်န့ၣ် နီၢ်ကီၢ်တမ့ၢ်ပှၤကညီဘၣ် ကဲဝဲတီသူ, အတၢ်ကဲဝဲတီသူန့ၣ် အပိာ်မုၣ်တဂၤပိာ်ခွါတဂၤ, တီသူပိာ်မုၣ်ဒီးပိာ်ခွါက့န့ၣ်ခံဂၤန့ၣ် ကဲဝဲပၢ်ပျဲၢ်ပၢ်ဘီၣ်လၢ သထ့ဖုပှၢ်တကပၤန့ၣ်, အသုသ့ၣ်န့ၣ် အမၤပှၤကညီဒ်သိးပှၤကညီလၢပှၤသူၣ်ဂ့ၤသးဝါက့ၤလီၤ. နသုသ့ၣ်န့ၣ် လဲၤလၢကၠီလၢဖၠါ, ပၢ်လဲၤရ့လိာ်ဘၣ်လိာ်သးဒီးစီၤဆ့သး, လဲၤရ့လိာ်ဘၣ်လိာ်သးဒီး ယိၤကၠီၤပၤလံၤခွါလၢအခိၣ်တီဒ်ကွၢ်လိာ်သးတမုာ်ဘၣ်နီၤ. နခိၣ်တီန့ၣ် ဖဲန့ၣ်တၢ်ဘံဘူဖဲန့ၣ် ပအံဘိၣ်အဂ့ၢ်ခါန့ၣ်, အသုသ့ၣ်န့ၣ်ကွၢ်လိာ်သးတမုာ်ဘၣ်. ဘၣ်ဆၣ်နာ်က့တၢ်တုၤလၢရ့ဘၣ်ဝဲဘျီအါဘျီအါလီၤဒ်မုာ်လိာ်သးတၢ်တဲဝဲ မုာ်လိာ်သးဘၣ်ဆၣ်သနာ်က့ဒ်တမ့ၢ်လၢအီၣ်မ့ၤဒုးအီၤလိာ်သးဘၣ်နီၤ. ဒ်သိးလၢတကူၣ်အၢကူၣ်သီလိာ်သး တဲလၢတၢ်ဂ့ၤတၢ်ဝါတၢ်လဲၤထီၣ်လဲၤထီ, အသုသ့ၣ်န့ၣ် မုာ်လိာ်သးကန့ၣ်တကပၤ, တဘျီန့ၣ် ပၢ်စီၤဆ့သးန့ၣ် အအိၣ်ဝဲဒီးဖုသီခါန့ၣ် နဖံးလိမၤဒိးတၢ်န့ၣ်, တနံၤဘၣ်တနံၤ, တသီဘၣ်တသီန့ၣ် မၤလိဝဲတၢ်ကူၣ်ဘၣ်ကူၣ်သ့ ပၢ်ဘၣ်ဃးလၢလံာ်ဖိလဲၢ်ဖိ, လံာ်ဖိလဲၢ်ဖိဝဲလဲၣ် ဘၣ်ဃးလၢလံာ်ဖိလဲၢ်ဖိတကပၤဒီး စီၤဆ့သးမၤလိဝဲခိၣ်တီဒီး တၢ်တမ့ၢ်တၢ်ညီခွဲးသးလၢအဂီၢ်က့ၤဘၣ်. ဘၣ်ဆၣ်နာ်က့န့ၣ် တၢ်အုးလၢမၤလိဝဲယံာ်ထီၣ်ယံာ်ထီၣ်ဒီး ပှၤတၢ်တဲဝဲတရ့လီၤထံအၢန့ၣ် နမၤအဖျဲးန့ၣ်က့ၤသရၣ်နၤဧၢ, အဖးပျဲၢ်တိၢ်န့ၢ်ဃာ်သံဝဲဒီးခိၣ်နူာ်စံၣ်ကဒီးက့ၤ စီၤဆ့သးန့ၣ်, ဒီးတုၤလၢ အဝဲဖံးလိမၤလိတၢ်ဝံၤတဘျီန့ၣ် ဖျဲးလံ ဖုသီခါဒီးတမၢမၤကိၢ်မၤဂီၤလၢအဂုၤအဂၤနီတမံၤလၢၤက့ၤဘၣ်. အသုသ့ၣ်န့ၣ်ဖံးတၢ်မၤတၢ်လၢဖၠၣ်န့ၣ်, ဖံးတၢ်မၤတၢ်လၢဖၠၣ်န့ၣ် တၢ်တဲဝဲတုၤလၢစီၤဆ့သးတကိးခွါ ကၠီၤပၤလံၤခွါတဂၤန့ၣ် ပာ်ရီၢ်က့ၤဝဲတၢ်ဘီန့ၣ်, နတုၤလၢရီၢ်က့ၤတၢ်ဘီနာ်က့န့ၣ် တၢ်တဲဝဲဖံးတၢ်မၤတၢ်လၢဖၠၣ်နီၤ ဟးထီၣ်ဟးလီၤခွဲသိၣ်ခွဲပျီ ဒၢးထံကျီသ့ၣ်မုၢ် ပဖံးတၢ်မၤတၢ်ဆူၣ်မးသုသ့ၣ်န့ၣ်, တဘျီန့ၣ်တၢ်တဲကဒီးဝဲတၢ်ရူၢ်ကဒီးလၢ ပယီၤကၠီၤပၤ ပယီၤဖဲန့ၣ် လၢဒ်သိးလၢပာ်ဒိၣ်ပာ်ထီပာ်ကဲသထ့ကဲသ့ၣ်ခိၣ်ကဲကၠီၤပၤယါန့ၣ် အတၢ်အိၣ်ဒီး ဒီပုၢ်ဝဲၢ်မုၣ်ဖဲ ဒီပုၢ်ဝဲၢ်မုၣ်ဝဲလဲၣ် ပိာ်မုၣ်ဖဲန့ၣ်တဂၤတဲဝဲဒၣ် ပိာ်မုၣ်ဖဲန့ၣ်တဂၤန့ၣ် ပၢ်အဝဲကွၢ်ဂ့ၤဝဲစီၤဆ့သးနၤဧၢ, အဝဲကွၢ်ဂ့ၤဝဲစီၤဆ့သးန့ၣ်, ကွၢ်ဂ့ၤဝဲစီၤဆ့သးန့ၣ် ပှၤကွၢ်ဝဲစီၤဆ့သးန့ၣ် နီၢ်ဖးဒိၣ်ဖးထီဒိၣ်ပိာ်ခွါတၢ်လဲၤအိၣ်လၢသီခါဖၠၣ်အီၣ်ဘၣ်တၢ်ဘဲလီၤဒုး, ဒီးတၢ်တဲကဒီးဝဲပၢ် ပှၤသထ့ဖုပှၢ်တဂၤန့ၣ် အဖိဒုးအိၣ်တဘျုးဂၤမ့ၢ်နီၤ, တၢ်မ့ၢ်သးတၢ်နဲတၢ်လၢအနီၢ်ကဒီးတဂၤ, မ့ၢ်လၢသထ့ဖုပှၢ်သထ့အဖိခွါတဂၤန့ၣ်သု, အဝဲကွၢ်ဝဲစီၤဆ့သး ကွၢ်ဝဲကၠီၤပၤဖိခွါ ကၠီၤပၤလံၤခွါန့ၣ်တမုာ်ဘၣ် လၢအနီၢ်ခီဒုး လဲၤအဲၣ်ဘၣ်ကဒီးဝဲကၢ်မီဒုးဝံၤ အဖးန့ၣ်, တဘျီန့ၣ်တုၤလၢဖးပျဲၢ်သ့ၣ်ညါဝဲန့ၣ် ပှၤအ့န့ၢ်အနီၢ်အတၢ်အဲၣ်န့ၣ် အ့န့ၢ်မၤဘၣ် တဘျီန့ၣ် အဝဲအ့န့ၢ်ဝဲလၢန့ၣ် ပှၤအ့န့ၢ်အ့န့ၢ်ဒံးကျိာ် ပှၤလွဲၤလွဲၤဒံးကျိာ်နၤ, ဒ်သိးလၢအမိၢ်န့ၣ် သးအၢက့ၤ, အမိၢ်န့ၣ်သးအၢ ဒ်သိးလၢသထ့ဖုပှၢ်ဒုးသးအၢထဲလဲၣ်အၢအၢန့ၣ်, ဒ်သိးလၢ တၢ်မ့ၢ်တလီၤဘၣ်လီၤဒီးန့ၣ် တအၢက့ၤဘၣ်, တၢ်တဲကဒီးဝဲ ကန့ၣ်ကဒီးတကပၤဒီး အမ့ၢ်တလဲၤပံာ်လဲၤစိၤလဲၤခွဲးဘၣ်တၢ်ဒုးအလၢ်အဲၣ်ဘၣ်နၤဧၢ အ့န့ၢ်မးပှၤတဂၤန့ၣ်ဒူမး, ဒီးကဒီးလၢ တၢ်အဲၣ်တၢ်ကွံကၢန့ၣ်တပၤဒီး သထ့ဖုပှၢ်န့ၣ်အသးဂ့ၤကဒီးတစိၢ်က့ၤတၢ်တဲကဒီးဝဲ နတဘျီန့ၣ် အမါန့ၣ်တၢ်တဲအီၤ ပၢ် ပၢ်ဖုပှၢ်, န့ၣ်သမီးလေး ဖံးအါကၠီသွါ, ဖဲလဲၣ်ဆိကမိၣ်ကဆဲးလဲၤသးလၢပယီၤကျိာ်ဒံးဒီးအထံကျိာ်, အတဘျီန့ၣ် တၢ်တဲအီၤ ပၢ်ဖုပှၢ်ဧၢ, နဖိမုၣ်ဒိၣ်န့ၣ် လဲၤလၢဖၠါန့ၣ် တမ့ၢ်လဲၤမၤတၢ်ဘူၣ်တၢ်ဘါဘၣ်, လဲၤကွၢ်စူၣ်ခူသူၣ်ပှၤပိာ်ခွါခီလီၤလီၤ. အဃိန့ၣ် တမံၤဂ့ၤတမံၤဂ့ၤဒီး နကဘၣ်မၤတမံၤမံၤ. သထ့ဖုပှၢ်ကွၢ်န့ၢ်ဒီးကမူၣ်မူၣ်တၢ်ဒီး ပှၤမုၣ်ပှၢ်, အဖိဒံဖိသၣ်ဒိၣ်ထီၣ်သီဧၢ, ပာ်သးပှၢ်တဲဒၣ်ဟံၣ်လ့ၤပူၤကၠီဆၣ်ဘျဲးဘျီ, ထီၣ်ဖးမဲတဂ့ၤဆှီဒီး, အဃိန့ၣ်ဒီး နတဲတသ့ဘၣ်, နီၢ်မ့ၢ်ယုၢ်ဂီၤဘီအဲၣ် အ့ၣ်အသံဘီလဲၣ်ဘီလဲၣ်, ထိၣ်ဆၣ်ဆၢအလီၢ်တမုာ်, တၢ်ကိးအဃုသ့ၣ်ကဒုလီၤ. နတဲတသ့ဘၣ်ပှၤမုၣ်ပှၢ်, နဲလၢနခီၣ်ထံးလၢညါနကစၢ်န့ၣ်, နတဲမ့ၢ်ယၤ ဟံၣ်လ့ၤပူၤကၠီဆၣ်ဘျဲးဘျီ, ထီၣ်ဖးမဲတဂ့ၤဆှီ ကွၢ်လီၤကလါအံၤလၢထံကဆီမ့ၢ်လီၤတိၢ်ဖဲအံၤဒီး အလီၤတိၢ်မးဖဲအံၤန့ၣ်, နတဲပှၤဂၤတဂ့ၤ, နဖိဒီးဘၣ်သးလဲၤလၢကၠီလၢဖၠါလီၤဝဲဒၣ်ဝဲ, ထံၣ်ပှၤဖှီၣ်ဖှီၣ်အဲၣ်ပှၤဖှီၣ်ကဲဖှီၣ်ဒၣ်ဝဲ ထံၣ်ပှၤဒိၣ်အဲၣ်ပှၤဒိၣ်ကဲဒိၣ်ဒၣ်ဝဲ, န့ၢ်ဖိန့ၢ်ဝါမုၣ်ကနီၤဒီး ကွၢ်ဖဲကမၤယၤ, ဘၣ်ဆၢနီတမံၤဘၣ်, ကွၢ်လီၤမ့ၢ်တကဲဒီးတၢ်ကီတၢ်ခဲလၢဟံၣ်ဖိဃီဖိဂီၢ်ဘၣ်လံယၤ, တဘျီန့ၣ် အမါဒုးအပှၤ သးပဂံၢ်ထီၣ်တၢ်ဘၣ်ဆၣ်နာ်က့ မၤတဘၣ်ပှၤတဘျီန့ၣ်, ဘၣ်တၢ်တနံၤန့ၣ် ဘၣ်လၢ စီၤဆ့ၣ်သါဒီးသထ့ဖုပှၢ်အစီၤပၤဖိအလံၤခွါန့ၣ်, အသုသ့ၣ်န့ၣ်မ့ၢ်မၤမလဲၣ်မၤမလီၤသ့ၣ်ညါဘၣ် မ့ၢ်ဒၢးထံဟၣ်မၤမလဲၣ်မလီၤသ့ၣ်ညါဘၣ်, နတၢ်တနံၤန့ၣ် အသထ့ဖုပှၢ်ဖိခွါန့ၣ်လဲၤနၤဧၢ, တၢ်ဖှဲးစံဖုန့ၣ် ဟဲတုၤလၢဟဲတုၤန့ၣ် ခွါ မတၤဂၤဟဲကိးဒူအလီၤ ကွၢ်လီၤအထံၣ်လၢသထ့ဖိခွါန့ၣ်, အတၢ်တဲအီၤဒီးဖျီခွါ, နဟဲဒီးနၤ နဟဲဒီးလံမး နတဲမ့ၢ်နကွၢ်ယၤတမုာ်ဘၣ် နဟဲဒီးလံ, မတၤဒုးမညီလီၤ, အကကွၢ်သုဒုးကွၢ်သုတမုာ်ဘၣ်နၤ သုခံဂၤအံၤ အပှၤပှၤပှၤ, ဟဲ, ဒီးတမံၤဂ့ၤတမံၤဂ့ၤ သုခံဂၤဖဲလဲၣ် သုအိၣ်ဒီးသုဟံၣ်သုဃီ သုတကဲလၢသုဟံၣ်သုဃီနီတဘျီလီၤ အပှၤကဲကွၢ်ဃဲ လၢန့ၣ်ခီပှၤတဲအမၤတစဲးလၢ ပှဲၤကံပှဲၤဂီၤကယါလီၤသးက့နၤဧၢ, နတဘျီန့ၣ်ဒီး ပၢ်အသုသ့ၣ်န့ၣ် ပှၤတဲတၢ်လၢမၤတစဲးလၢကအံးလိာ်သးန့ၣ်, တဘျီန့ၣ် စီၤဆ့ၣ်သါန့ၣ် တၢ်တဲအီၤနၤ, တၢ်တဲအီၤခွါဧၢ, နမ့ၢ်တဲမၤကန့ၣ်ခီဒုး, နတဲမၤလၢနကွၢ်ပှၤတမုာ်ဘၣ် နနီၢ်န့ၣ်တဘၣ်မၢဟဲလၢဖၠၣ်နီတဘျီတဂ့ၤ, စီၤပၤလံၤခွါန့ၣ်တဲအီၤအၢ, နတဘၣ်မၢနနီၢ်သုတဘၣ်ဟဲလၢဖၠၣ်နီတဘျီတဂ့ၤ သုနၢ်ဟူဧါသုတရၢန့ၣ်, သုတဲမၤဒ်သုကွၢ်ယၤတမုာ်ဘၣ်သုဟဲ, သုတဲလၢသုကွၢ်ယၤတမုာ်ဘၣ်န့ၣ် လၢခံဟဲနီတဘျီလၢတဂ့ၤနၢ်ဟူဧါ, တဟဲဘၣ် က့ၤဝံၤ, ပှၤဘျီန့ၣ်တုၤလၢသုသ့ၣ်တဲတၢ်ကန့ၣ်, က့ၤလၢဖၠၣ်တဘျီန့ၣ် က့ၤမံက့ၤဂဲၤဒီး ပှၤတၢ်ဆိကမိၣ်ဝဲက့ၤ, နမဒုးမညိလဲၣ်, ဒီးတကိးခံဂၤပတဲမၤတၢ်ကဲလီၤဂာ်မးလၢဖၠၣ်ပတ့လၢပစုဃိန့ၣ် ပတ့လၢပစုန့ၣ်, တမ့ၢ်ပတ့လၢပစုပဂံၢ်ပဘါဒီး, ပဘၣ်တဲမၤတၢ်တဘၢဘၢအံၤ လၢ်လၢ်လၢ်မီၤထီမံၤ အတၢ်မၤလၢၤဘၣ်နၤလၢခံဒုး, တဲဒၣ်ကဲဃု တၢ်အၢတၢ်သီကတုၤအိၣ်, အတဘျီန့ၣ်သုသ့ၣ်န့ၣ်တၢ်ဒ်သိးလၢ မုၢ်အိၣ်ဘီဒီးတဘျီန့ၣ်, စီၤပၤလံၤခွါန့ၣ် ဆိကမိၣ်တၢ်စီၤဆ့ၣ်သါဃီတၢ်တဲအီၤ ဒီးဖျဲၣ်ခွါ, မ့ၢ်နဆိကမိၣ်ဆိကမးမနုၤလဲၣ် ခွါ ဆိကမိၣ်ဆိကမးတၢ်နီတမံၤဘၣ် သးသယုၢ်ဘၣ်မိၢ်သးသယုၢ်ဘၣ်ပၢ်က့ၤ, သးသယုၢ်ဘၣ်နမိၢ်နပၢ်နတက့ၤဟးအီၤ, ဘၣ်သးက့ၤဟးဒုး ဘၣ်သးက့ၤဟးနၤ ဘၣ်ဆၣ်နာ်က့ဒုး ပၢ်, က့ၤဟးတသ့ဒံးဘၣ်နၤ, က့ၤဟးတသ့ကလီၤ နကီၢ်ခံခီဒီး နဲနတနၢ်ပၢၢ်တၢ်ဘၣ်, တၢ်တဲစီၤဆ့ၣ်သါ, အတဘျီန့ၣ်စီၤဆ့ၣ်သါန့ၣ် တၢ်တဲအီၤခွါ နတၢ်လီၢ်တၢ်ကျဲန့ၣ်မုာ်က့ၤဧါနၤ, ဒ်သိးလၢနအိၣ်ဟံၣ်အိၣ်ဃီန့ၣ်, တၢ်တဲစီၤဆ့ၣ်သါဧၢ, မ့ၢ်ဘၣ်ဃးလၢယအိၣ်ဟံၣ်အိၣ်ဃီဒုး, မုာ်ဝဲသ့, မ့ၢ်ဃီမ့ၢ်နဲ မ့ၢ်နုၢ်မ့ၢ်တန့ၢ်, မ့ၢ်တၢ်ဖိဒူမ့ၢ်တၢ်ဖိဃၣ် မ့ၢ်ပှၤကူမ့ၢ်ပှၤကညီ, ဒီဒူၣ်ဒီးဟံၣ်ဒီးဃီ ပၢဟံၣ်ဒိၣ်ကျိၤသွါ ယအိၣ်ဟံၣ်အိၣ်ဃီန့ၣ်, အဃိန့ၣ်ဒီး တမံၤဂ့ၤတမံၤဂ့ၤပၢ်ခွါ, ယမ့ၢ်က့ၤနီၤဘၣ်တဘျီလၢယတၢ်အိၣ်မူပူၤန့ၣ် မ့ၢ်နကက့ၤပျၢ်ယခံယၤနၤ, စီၤဆ့ၣ်သါကနၣ်ဒီးယၤခီယၤခီ, ခွါ မ့ၢ်ပျၢ်နခံမ့ၢ်အီၣ်ဘၣ်မ့ၢ်ယၤ, အစီၤပၤဖိခွါကွၢ်လီၤအ့ တၢ်တဲခွါနဟးတဲမၤပျုၢ် ဒီးနပိာ်ခံအီၣ်ဘၣ်မ့ၢ်ဝဲသ့, အတၢ်အီၣ်ဘၣ်မ့ၢ်ပသံဝဲယၤ တဲလိာ်ကွဲလဲၣ်, ဝဲတဘျီန့ၣ်, နတၢ်ဒ်သိးလၢ အသုသ့ၣ်န့ၣ်တဲသကိးတၢ်ဝံၤန့ၣ် ပှၤ, လဲၤဒၢးထံလဲၤဖျါသ့ၣ်မုၢ် အလဲၤခွဲသိၣ်ခွဲပျီလီၤ ဖၠးခီၣ်ထံး ဖၠးမဲာ်ညါ, အသုသ့ၣ်ခီဒ်သိးလၢတၢ်ပျၢ်လံမ့ၢ်နီၤ, လၢဖုသီခါတၢ်မၤအါ နဘၣ်ကွၢ်ဖိလံၤလၢဂၤဘၣ်ဖံးလိမၤဒိးဝဲဒၣ်, အတဘျီန့ၣ် ပၢ်ဖဲန့ၣ်သုသ့ၣ်န့ၣ် တၢ်တဲဝဲလဲၤဒၢးထံဒၢးနိခါန့ၣ် ကၠီပၢ် သထ့ဖိခွါတဂၤန့ၣ် တၢ်ကွၢ်စူၣ်ကွၢ်လံၣ်အီၤဒီး အပှၤတဂၤန့ၣ် ကွၢ်စူၣ်ကွၢ်လံၣ်တၢ်န့ၣ် မ့ၢ်ကကူၣ်တၢ် မ့ၢ်ကမၤတၢ် ကလဲၣ်ဒီး တသ့ၣ်ညါက့ၤဘၣ်နီၤ, ကထိဝဲဒီးထိဝဲတဘူးက့ၤဘၣ်, ပှၤပျံၤဝဲက့ၤ တၢ်ပှၤစုခိၣ်သးအိၣ်ခံဖျၢၣ်က့ၤဒီး တဘျီန့ၣ် တၢ်တဲဝဲဘၣ်တနံၤ ဘၣ်နံၤန့ၣ်ဘၣ်လၢ စီၤဆံးသးဒီး သထ့ဖုပှၢ်န့ၣ် ကၠီပၢ်လံၤခွါန့ၣ် လဲၤလုၢ်ထံ, အသုသ့ၣ်န့ၣ် လဲၤလုၢ်ထံလၢထံကျိပူၤန့ၣ်, လဲၤလုၢ်ထံလၢထံကျိပူၤန့ၣ် တၢ်တဲဝဲတဲတသ့လၢၤဘၣ်. အသုသ့ၣ်န့ၣ်လုၢ်ထံဘှၢ ဘှၢဘှၢန့ၣ် လၢ ကၠီပၢ်ဖိမုၣ်ဝဲလဲၣ် ပှၤဝံသးစူၤနီၤ ဖိသ့ၣ်လံၤသ့ၣ်ထးခိၣ်ယီၢ်ဖုမၤမၤနီၤ, အသထ့ဖိမုၣ်ဒိၣ်တဂၤန့ၣ်သု ဘၣ်သးထံၣ်စီၤဆံးသးန့ၣ် ပၢ်အိၣ်ဝဲတကဲလၢၤဘၣ်, ထံချီမံအီၤတၢ်အံၤလံ, ကိးဝဲဒၣ်ဝဲဒၣ်ပျဲၢ်မုၣ်ဖဲန့ၣ်ခံဂၤ, ကိးဝဲဒၣ်ဝဲဒၣ်ပျဲၢ်မုၣ်ဖဲန့ၣ်ခံဂၤဝံၤန့ၣ် နလွဲ လွဲ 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 တၢ်သ့ၣ်ညါညီနုၢ်ဝဲမ့ၢ်နီၤ, လၢ အယံၤန့ၣ် တၢ်တဲအီၤကဲပျဲၢ်မုၣ်ဧၢ, နသုခံဂၤန့ၣ် လဲၤကိးန့ၢ်အစီၤဆံးသးတထံၣ်, တဲအီၤလၢဂံၢ်အံၤခီၣ်ဒ့လၢယကအိၣ်ခိးလၢတၢ်လီၢ်ဖဲ, အဝဲမၤန့ၢ်ဝဲတၢ်ဆူၣ်မဲဖဲန့ၣ် ဆဲးဃီၤဝဲအခီၣ်ကပၤထံး ကၠီကၠီ ဒ်သိးဂုၢ်မဲဂုၢ်ဖျါတၢ်လီၢ်န့ၣ်, ဝံၤန့ၣ် ဆဲးလီၤဝဲဖဲန့ၣ်ဝံၤန့ၣ် နကနၣ်ပၢ်တဲတသ့လၢၤဘၣ်. မၢလီၤဝဲအပျဲၢ်မုၣ်ဖဲန့ၣ်ခံ အပျဲၢ်မုၣ်ခီလဲၤကညါထူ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 , ပှၤလဲၤကံၤ လဲၤကံၤ လဲၤကံၤ ပှၤလဲၤကံၤတၢ်န့ၣ် သတူၢ်ကလာ်ဘၣ်လၢစီၤဆံးသး မ့မ့ၢ်လၢကၠီပၢ်လံၤခွါန့ၣ် လုၢ်ထံလုၢ်နိဝံၤလံမ့ၢ်နီၤ. ပှၤဖးပျဲၢ်ကိးဒီးထဲကူဒၢးထံက့ၤ အိၣ်တ့ၢ်လၢစီၤဆံးသးတဂၤဒီး နဖးပျဲၢ်ဃီဒုး မၤတၢ်တရူးတရူးလၢတၢ်လီၢ်ခံ, လၢဖးပျဲၢ်ကဟဲက့ၤထီၣ်ဒီး လၢကကးအိၣ်ထီၣ်ထဲကူဒၢး ပှၤလၢနတၢ်ကိးဖးယါ စီၤဆံးသး, စီၤဆံးသးကူၣ်ညီဘၣ်အိၣ်, နဖးပျဲၢ်ဖးမၤဆၢဖုးဒီး ကူၣ်ညီဘၣ်အိၣ် ဘၣ်ဖံးမလီၤ, လၢဘၣ်ဖံးမလီၤဒံး ပှၤကွၢ်ဒီး ခီၣ်ဖုၣ်က့ၤဖျါထီၣ်လၢခိဒီး တၢ်တဲစီၤဆံးသးနဟးဂီၤသံတၢ်ကိးဝဲ ခိၣ်သးဃံထံနၢ်ပျၢၤသီကျါ, စီၤဆံးသးကူထီၣ်ထဲကူဒီးဆိကမိၣ် လၢန့ၣ်ပှၤယဲခိၣ်သးဃံဒီးထံနၢ်ပျၢၤ, ကစၢ်ဖူလဲၤလီၤခိၣ်သးဃံဒီးထဲကူလီၤလူၤကဒီး, တၢ်ပိာ်မုၣ်ဖဲန့ၣ်ခံဂၤန့ၣ် ပထံၣ်ညီဝဲခဲလၢာ်ခဲဆ့န့ၣ် မၤဘၣ်ဝဲန့ၣ်, တၢ်ဖးပှၢ်တကျိး, တဘျီန့ၣ် နစီၤဆံးသးန့ၣ် တၢ်တီပှၤပျုၢ်ပှၤမုၣ်ဟု, ဒီးသုဘၣ်ဟဲကွၢ်အါသုခံဂၤမတၤဒုးမညီလဲၣ်. တၢ်ပိာ်မုၣ်ဖဲန့ၣ်ခံဂၤ မဲာ်ဆှးယဲၢ်နီၤ ထံၣ်တၢ်, အတၢ်တဲအီၤခွါဧၢ, သထ့လၢန့ၣ်ပကစၢ်မုၣ်ဝဲ, အဝဲဂုၢ်အ့ၣ်ဘၣ်ခီၣ်ဒ့, ဟါ, ဂုၢ်အ့ၣ်ဘၣ်ခီၣ်ဒ့, မှံအံၤအခီၣ်ဒ့ဧါ, နမှံနီၤ ဆိကမိၣ်ကဆဲးလဲၤသးလၢပယီၤကျိာ်ကဒီးတဖျၢၣ်ဒီး မၤတဘၣ်နီၤ ဖိသ့ၣ်လံၤသ့ၣ်, အဂုၢ်အ့ၣ်ပှၤခီၣ်ဒ့ ယတဲဘၣ်လီၤမှံတဖျၢၣ်လီၤ အဝဲန့ၣ်ဂုၢ်မးနီၤ, မ့ၢ်လၢအံၤပှၤခီၣ်ဒ့ခါ ယတဲတဘၣ်နီၤ, တဘျီန့ၣ် စီၤဆံးသးလဲၤ, စီၤဆံးသးလဲၤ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  တၢ်အံၤလီၤဒုး ပှၤ ကွၢ်လီၤဝဲဒုး တၢ်မဲာ်လီၢ်ဖဲန့ၣ်ခံဆူနီၤ, တဘျီန့ၣ် မ့မ့ၢ်လၢသထ့ဖိမုၣ်တဂၤန့ၣ် ပှၤ အဝဲကွၢ်ဝဲစီၤဆံးသးန့ၣ်, စီၤဆံးသးဟဲဘိးနါခီၣ်ဒ့န့ၣ် ပှၤမ့ၢ်ဖူလဲၤဝဲဒုး ဖူလဲၤဝဲတဘူၣ်ဘၣ်နီၤ, ကွၢ်ဝဲန့ၣ်သူၣ်လီၤသးကွံ ပှၤကွၢ်ဂ့ၤဝဲန့ၣ် တဲတသ့လၢၤဘၣ်. ကွၢ်ဃီၤဝဲစီၤဆံးသးဒီးတၢ်ခိၣ်ဘိၣ်ဒိၣ်ခိၣ်နွံတထီ, မဲာ်သၣ်ဘျ့စလံကွံဒိၣ်ပိာ်ခွါပလါထီၣ်စ့စဖဲဃီလိာ်ခွံလိာ်နွံလိာ်, အစုဒ့ဖးဒိၣ်ခီၣ်ဒ့ဖးကြၢ်ကံၣ်လၤဖးဒ့, ခီၣ်ဖုၣ်ဖးထီဝဲန့ၣ်, ပၢ် သထ့ဖိမုၣ်ကွၢ်ဃီၤဝဲပှၤတဂၤအံၤလၢ န့ၢ်မးလၢကဝီၤနီၤတဘျီနီၤ, ယကဘီလီၤဃံအီၤလၢတၢ်ခံးကျါဒၣ်ခီ, အတဘျီန့ၣ်တုၤလၢစီၤဆံးသးတၢ်ဝဲကွၢ်ဝဲ, နီၢ်ကီၢ်ခီဒုးဆိကမိၣ်ဝဲလၢမၤစၢၤဝဲလီၤမးနီၤ, ဘိၣ်န့ၢ်ဝဲဃဲဃဲဝံၤတၢ်တဲအီၤကက့ၤဟီ တၢ်တဲအီၤတကိးက့ၤဒံးတဂ့ၤသၢ, ကၠီ, တဲပကတဲက့စူၢ်တ့ၢ်မၤနၤတစဲးဖိဒီး က့စူၢ်တ့ၢ်မၤယၤတဂ့ၤ မၤနၤဝံၤလံ ဝဲဖးပျဲၢ်က့ၤနၤသ့ၣ်ညါမုၢ်နံၤမုၢ်နီၤမးနၤဧၢ, တဘျီန့ၣ်အဝဲဟဲက့ၤဟဲက့ၤ, ဆိကမိၣ်ဒီး ပှၤပိာ်မုၣ်တရၢအံၤအလါလ့, ထံၣ်တၢ်လၢထံၣ်လၢတၢ်ဂုၤတၢ်ဂၤ ထံၣ်ညါလၢကိလိဆဲးဖီဒီး အပိာ်အဖးန့ၣ်ကသးလၢ ဘၣ်ဆၣ်နာ်က့တၢ်ဝံၤဘျီဒုးနမၤတသ့ဧါ စီၤဆံးသးမဲာ်ဆှးဟီၣ်ကၠးမၤတဘၣ်, တဘျီန့ၣ်အဝဲဟဲက့ၤ, ဟဲက့ၤ, ဟဲက့ၤဟဲက့ၤမ့ၢ်တဲလၢဖုၣ်န့ၣ်, အဝဲဟဲက့ၤတုၤလၢဖၠၣ်န့ၣ်, ဟဲက့ၤဝဲတုၤလၢဖၠၣ်တဘျီန့ၣ် ပၢ်တၢ်ဆိကမိၣ်တၢ်စွဲလၢလဲၤဖးယံာ်လီၤ. အသုသ့ၣ်ဒီသကိးဖဲန့ၣ်ခံဂၤန့ၣ် ပှၤအိၣ်ဝဲလၢဖၠၣ်န့ၣ်ခုမး, အိၣ်ဝဲတၢ်နံၤဘၣ်နံၤအသီဘၣ်သီ ပၢ်အိၣ်ဝဲတၢ်န့ၣ် တတုၤမးလၢဒိၣ်တုာ်ခိၣ်ပှဲၤန့ၣ် လဲၤခါဒၣ်ဖိသၣ်လိၣ်ဘီဘိဒီးသီလီၤ. ဒီးတုၤလၢဒိၣ်တုာ်ခိၣ်ပှဲၤတဘျီန့ၣ် ဒ်သိးလၢစီၤပၤဖိ စီၤပၤလံၤခွါတဂၤန့ၣ်ဒုး နကစၢ်န့ၣ် ဘၣ်သးက့ၤအိၣ်ကိးဝဲအမိၢ်အပၢ် ဘၣ်သးက့ၤလၢဟံၣ်လၢဃီက့ၤလီၤ. နဘၣ်ဆၣ်သနာ်က့န့ၣ် အတၢ်တိာ်ပာ်တၢ်မုၢ်လၢ်န့ၣ် တလၢပှဲၤဒံးဘၣ်အဃိန့ၣ် ပၢ်က့ၤက့ၤဝဲတသ့ဘၣ်နၤဧၢ. အတဘျီန့ၣ်တၢ်တဲဝဲပၢ် မ့ၢ်အိၣ်တၢ်န့ၣ်မ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်. ဘၣ်နံၤန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤကိးလီၤသးအါ လဲၤကွၢ်စူၣ်ဝဲလၢ ပၢ်သုးဖိထီၣ်တၢ်မၤလိနၤဧၢ. ပၢ်သုးဖိထီၣ်တၢ်မၤလိန့ၣ် တဲတသ့လၢၤဘၣ်နၤ ပှၤပကျီလိဒီကျီလိနး ထိပှၤဆံးယိဘျံးယိဆံးယိ ပှၤမၤလိတၢ်သးပှၤစံးလိသးန့ၣ် တဘျီန့ၣ် အဖုသီခါန့ၣ်သ့ၣ်ညါဝဲနၤဧၢ. ဖုသီခါန့ၣ်သ့ၣ်ညါဝဲတဘျီန့ၣ် နဘၣ်တနံၤမုၢ်န့ၣ် ပၢ်ဖုသီခါန့ၣ်ကိးဝဲသုသ့ၣ်ခံန့ၣ်ခံဂၤ တဘျီန့ၣ် တၢ်တဲအီၤ တကးဖိဧၢ, ဒီးယလံၤခွါစီၤဆံးသး, နသုသ့ၣ်ခံဂၤအံၤန့ၣ် နသုမ့ၢ်သူၣ်လိာ်သးမဲထီၣ်ဘၣ်ဃးလၢတၢ်ကျီဒီကျီနးဒီး ဖုကမၤလိသု. တၢ်လၢဖုအံၤန့ၣ် တမ့ၢ်ဖုကဲပှၤထါမဒါအံၣ်စံၣ်ပရဲၣ် ဖုသီခါယိယိမုၢ်ဆ့ၣ်မုၢ်ဂီၤတဂၤယ့ၣ်ဘၣ်. ဘၣ်ဃးလၢတၢ်ကျီဒီကျီနးလၢတၢ်ဒုးတၢ်ယၤတကပၤဒီး နဖုတၢ်ကူၣ်ဘၣ်ကူၣ်သ့ဒီး အိၣ်တဘျုးလၢအမျိုးညါ. အတဘျီန့ၣ်တၢ်တဲဝဲပၢ် ဖုသီခါန့ၣ်စးထီၣ်မၤလိဝဲဒၣ်လံ. အမ့မ့ၢ်လၢစီၤဆံးသးန့ၣ် ပှၤမၤလိတၢ်ခါန့ၣ် ပှၤဖးပျဲၢ်မၤလိတၢ်မုာ်မုာ်တမုာ်မုာ် အဝါသနာတပီၢ်အိၣ်အါဘၣ်နၤဧၢ. အဂၤတမံၤခါဒီးကစၢ်န့ၣ် တၢ်သ့တၢ်ဘၣ်လၢကစၢ်ဒၣ်ဝဲဒၣ်အိၣ်, ပှၤကညီလၢ တသီၣ်တသဲမၤတၢ်သးဖုရူဖုကးန့ၣ်, ဒီးတဘျီန့ၣ် စီၤပၤလံၤခွါတဂၤ ဒီးတီသူမုၣ်တီသူခွါဖဲန့ၣ် အိၣ်ဒီးဖိဒံဖိသၣ်ခံဂၤသၢဂၤဆ့, နဖုသီခါမၤလိသုသ့ၣ်န့ၣ် တၢ်ထီၣ်ဘးဝဲဒၣ် 3 နံၣ်. ပၢ်ထီၣ်ဘးတၢ် 3 နံၣ်တဘျီန့ၣ် အသုသ့ၣ်န့ၣ်သ့ၣ်ညါမးဒီး ကျီဃဲၤကျီဒီကျီနးဒ်သ့ၣ်ညါမးလၢမုၢ်နီၢ်က့လီၤ. အတဘျီန့ၣ် အသုသ့ၣ်န့ၣ် တၢ်တနံၤန့ၣ် ဘၣ်လၢစံးလိတၢ်သးနၤဧၢ, ကျီလိာ်ကွဲလိာ်သး ကါအံၤကါန့ၣ် တီသူမုၣ်တဂၤန့ၣ် လဲၤတဲဖုသီခါန့ၣ် ပၢ်တၢ်တဲအီၤဒီးဖျဲၣ်ဖုသီခါ, ပမၤလိတၢ်ကူၣ်ဘၣ်ကူၣ်သ့ တၢ်ကျီဒီကျီနး တၢ်ထိတၢ်နး တၢ်ဒုးတၢ်ယၤဒီး ဘၣ်ဃးလၢစီၤဆံးသးတဂၤန့ၣ် တၢ်မၤဒီးသးအီပီအီပီ ရီၣ်အီရီၣ်ခိၣ်ခံဝ့ၤဝီ နမၢမုာ်ထီၣ်လဲၤမုာ် နမၢမုာ်နလဲၤမုာ်ထီၣ်ဘျုးလၢခါညါမဲာ်သူပ့ၣ်ဆွံန့ၣ်, တဘျီနကဆၢၣ်သၢအီၤကလဲၣ်, တသ့ၣ်ညါမုာ်ထီၣ်တသ့ၣ်ညါလါထံၣ်န့ၣ်, ဖုသီခါတဲဘၣ်တၢ်တဲအီၤကလံၤမုၣ်ဧၢ လၢစီၤဆံးသးန့ၣ် နထံၣ်ဆံးအီၤတသ့ဘၣ်ပှၤန့ၣ်, ခဲခါမ့ၢ်ဘၣ်န့ၣ် နကသ့ၣ်ညါဘၣ်လီၤ. တဘျီန့ၣ်ဒီး တၢ်တီသူမုၣ်တဂၤန့ၣ် အဝဲဘၣ်သးလဲၤကျီလိာ်ကွဲဒီးစီၤဆံးသးန့ၣ်, စီၤဆံးသးခီဒုးအၢနၤ, အလိၣ်ဝဲလဲၣ်, တဘျီန့ၣ် ပမၤန့ၢ်ဝဲနီၣ်က့ဖဲန့ၣ် ဂၤဘိဂၤဘိ ပှၤကျီလိာ်ကွဲလိာ်သး တမ့ၢ်လၢဒီနီၢ်ကီၢ်ဘၣ်နီၤ, သုသ့ၣ်စံးလိာ်သးဒီး မၤလၢဒီနီၢ်ကီၢ်ဒုးညီခွဲးသးဝဲလဲၣ်. ပှၤသုသ့ၣ်န့ၣ် ပှၤကျီမၤလိ တပျ့ၤစီၤဆံးသးတနၢၤဘၣ်နၤဧၢ, စီၤဆံးသးတၢ်ဝံၣ်အဖးန့ၣ်မ့ၢ်ကွဲးတၢ်ကူၣ်ဘၣ်ကူၣ်သ့ဒရၢဟဲအိၣ်ဖျဲၣ်ပာ်န့ၢ်ဝဲအသ့ၣ်ညါဘၣ်. နမၤဝဲစီၤဆံးသးတနၢၤ, အစီၤဆံးသးတၢ်အီၣ်ဘၣ်ဝဲအခီၣ်ဒ့န့ၣ် ပၢခီၣ်ဒ့ဆါပှၢ်မိၢ်ပျဲၢ်ကအုမးက့လီၤ. တုၤလၢမုၢ်ဟါလီၤန့ၣ် စီၤဆံးသးလဲၤတၢ်အဲၣ်လီၤကွံလီၤသးက့ တၢ်သုသ့ၣ်တၢ်အိၣ်ဖံးယၤတဖျၢၣ်ဃီဒီး ကွၢ်လိာ်သးမ့ၢ်တမုာ်ဘၣ်ဆၣ်သနာ်က့ဒုး ဒ်သိးလၢကမၤကူၣ်သံကူၣ်အၢကမၤအၢမၤဝံၤလိာ်သးဒုး ခီပညီတအိၣ်က့ဘၣ်. စီၤဆံးသးခီတၢ်ကဲပှၤကညီတဂၤလၢပာ်သးဂ့ၤဒီး တဘျီန့ၣ် စီၤဆံးသးန့ၣ်တၢ်တဲဝဲပၢ်, အဝဲလဲၤကၠီၣ်န့ၢ်ဝဲမ့ၢ်ကိၢ်ကိၢ်, လဲၤထီၣ်န့ၢ်ဝဲအခီၣ်ဒ့, အတဘျီန့ၣ်တၢ်တဲဝဲသုသ့ၣ်န့ၣ်နီၤ အိၣ်ဝဲပှဲၤဒီးတၢ်မုာ်တၢ်ခုၣ်လီၤ. ဒီးတၢ်တဲကဒီးဝဲလၢ အအိၣ်ဝဲကီၢ်တကီၢ်န့ၣ်တၢ်ရူးဒီးစီၤပၤဖဲန့ၣ်တဂၤ စီၤပၤဖဲန့ၣ်တဂၤဒီး ဘူးသ့ၣ်ညါလီၤကသးဒီး သ့ၣ်ညါလီၤသးဒီးတထံဖုပှၢ်ကဒီး, စီၤပၤတဂၤန့ၣ် ကဲပယီၤစီၤပၤန့ၣ် အိၣ်ဒီးအဖိမုၣ်တဂၤက့ နတကးဒံးဘၣ်န့ၣ် အဖိမုၣ်န့ၣ်အိၣ်တဘျုးလၢအဂၤညါ, တၢ်မ့ၢ်သးအဲၣ်ဝဲဒိၣ်ဒိၣ်န့ၣ်အိၣ်တဂၤ, တၢ်အိၣ်ဒီးအဖိခွါ အဖိခွါဒီး တၢ်ပှၤကိးမံၤလၢပနါကဒီးနါသံဒွဲၣ်ပှၤနါလံဖးတိနၤဧၢ, မ့ၢ်သးအမံၤအသးဒုးအိၣ်မးနီၤ, တကိးဖျါကယၤမံၤအသးဘၣ် အဝဲပဒီပုၢ်ဝဲၢ်ခွါတၢ်ခိၣ်သူန့ၣ် မ့ၢ် တဲတသ့လၢၤဘၣ်. တၢ်နၢ်ဖံးနၢ်ယိဝါ နူက့ၤနၢ်ယိဝါတပှၢ်လီၤ. လဲၤပိာ်သကိးလိာ်သးဒီး သထ့ဖုပှၢ်ဖိခွါလီၤဝံၤဝဲန့ၣ်, တဘျီန့ၣ် တၢ်တဲဝဲပၢ် တၢ်ဘၣ်တနံၤန့ၣ် စီၤဆ့ၣ်သါဒီးတကိးခွါ ကၠီၤပၤလံၤခွါန့ၣ် သုသ့ၣ်န့ၣ် လဲၤဟးလိာ်ကွဲလၢ တဝီပူၤ ဟးလၢတဝီခိၣ်တဝီဃၢၤ, လဲၤလဲၤတၢ်တနံၤန့ၣ် အဝဲလဲၤတိၢ်နီၣ်ကီးလၢပၢ်အီသံးဖိတဂၤဒီး လဲၤတိၢ်နီၣ်ကီးလၢပၢ်အီသံးဖိတဂၤလီၤဒုး, အဖါပျဲၢ်ဆ့ၣ်နီၤဘိသံဃဲန့ၣ် ပၢ်အီသံးဖိအထံၣ်ဒီး ဘလီၢ်ဘၢဒိၣ်, ပှၤကိးလၢဝဲလွဲနၤ, တၢ်တဲအီၤဒီးဖျီၣ်ဖါတံၢ်, နမၤမတၤဒုးမညိလဲၣ် နမူၤဖဲရ့ဖဲရ့န့ၣ်, ပှၤပြၢတၢ်လိာ်ကွဲ, ပှၤပြၢတၢ်လိာ်ကွဲ, တဘျီန့ၣ် ပှၤအီသံးဖိလဲၤပျးအိၣ်ပှၤပြၢတၢ်လိာ်ကွဲန့ၣ်, အိၣ်ဖးန့ၢ်နီၤ ပှၤဟဲကွၢ်ဒီဒူၣ်ဒီထၢက့ၤနၤဧၢ နတၢ်အိၣ်ဒီးကြဲဖဲန့ၣ်တခါန့ၣ်, ကြဲဖဲန့ၣ်တခါန့ၣ် တၢ်တုၤလၢပှၤမ့ၢ်လဲၤဝးလီၤဒုး ပှၤဘၣ်ပြၢလီၤ. မ့ၢ်အိၣ်ဒီးပှၤကျီဒီကျီနးကျီဘီကွံာ်ဆဲဒၣ်, ပှၤ တၢ်ဂဲၤလိာ်ကွဲဒုးကွၢ်လၢပှၤဝၢ်သနာ်အိၣ်တခါန့ၣ်, တဘျီန့ၣ် အသုသ့ၣ်န့ၣ် လဲၤလိာ်ကွဲလၢပှၤကျါက့ၤနၤ, လဲၤလိာ်ကွဲလၢပှၤကျါန့ၣ် ပှၤ တၢ်တနံၤန့ၣ် ဘၣ်လၢကၠီၤပၤဖိမုၣ်တဂၤန့ၣ် လဲၤကွၢ်ကဒီးတၢ်က့ၤ နလဲၤကွၢ်ဝဲပှၤပြၢန့ၣ် တဘၣ်သူၣ်သးဘၣ်. တုၤလၢ စီၤဆ့ၣ်သါဒီးတၢ်ပိာ်ခွါ, စီၤဆ့ၣ်သါဒီးကၠီၤပၤဖိခွါ ကၠီၤပၤလံၤခွါန့ၣ် လဲၤလီၤတဘျီန့ၣ်, စီၤဆ့ၣ်သါန့ၣ် ပှၤမ့ၢ်လဲၤဆၢထၢၣ်ဖဲန့ၣ်, အပၢ်န့ၣ်ခိၣ်သးဃံဒီးဖီၣ်သၣ်န့ၣ် စုဒ့ဖံဘၣ်ခိၣ်န့ၣ်သၢဖျၢၣ် ဝံၤန့ၣ် ပာ်ဟ့ၣ်လီၤဝဲကၠီၤပၤလံၤခွါန့ၣ် ဒီသၢဘ့ၣ် တၢ်တဲကဲ ဖိဒိၣ်, နဘၣ်ကွံာ်ဆဲးနတကိးခွါနၤ ခိၣ်သးဃံလၢဖီၣ်သၣ်သၢဖျၢၣ်န့ၣ် တထံၣ်န့ၣ်ကဘၣ်ဘၣ်တဘျီဃီနီၤ. မ့ၢ်တဘၣ်ဘၣ်ဒုးနစိလီၤ, မ့ၢ်ဘၣ်ဒုးအါအါနၤဒုးနဘၣ်ဝါလီၤ. ကၠီၤပၤဖိခွါခီနာ်က့တၢ်ပှၤ တၢ်စုသ့တၢ်ခီၣ်ဘၣ်ဂ့ၤက့ၤ နထုကဖၣ်သးကမဲဒၣ်, တၢ်ဘ့ၣ်အဖိန့ၣ် ဖးပျဲၢ်တၢ်ဝံၣ်ဖုထံန့ၣ်, စီၤဆ့ၣ်သါဒုးဘၣ်နီတမံၤလိာ်, တၢ်န့ၣ်တၢ်သံဒီးတၢ်မူပှဲၤသီလီၤ. တၢ်ဝံၣ်မ့ၢ်တဘၣ်ဘၣ်ဖုလၢပှၤနတကိးဒုးမွဲဝဲသး, ဖးပျဲၢ်တၢ်ဝံၣ်ထံန့ၣ် သၢဖျၢၣ်န့ၣ် ဘၣ်တဒီတဘ့ၣ်ဃီန့ၣ် ဝဲ ပှၤဒူဖိပှၤတဝီဖိကတၢၢ်ညါဧၢ, အိၣ်လၢန့ၣ် အိၣ်ဖိဒိၣ်တဂၤနၢၤလံမ့ၢ်, အိၣ်ဖးန့ၢ်န့ၣ်, ကၠီၤပၤဖိမုၣ်ကွၢ်လီၤဝဲဖဲ ပှၤဒီသကိးလၢန့ၣ်ခံဂၤန့ၣ်, တဘျီနၤဝဲဘၣ်သူၣ်ဘၣ်သးဝဲန့ၣ်, နလီၤကိးဝဲလၢအပျဲၢ်အဘီၣ်အသ့ၣ်ညါဘၣ် နလဲၤကိးဝဲဝ့ၢ်နၤ, လဲၤကိးလီၤက့ၤကိးဝဲလၢ ကၠီၤပၤအိၣ်န့ၣ်, က့ၤကိးလၢအပၢ်အိၣ်န့ၣ်, အတဲပၠးန့ၢ်ဝဲအပၢ်လၢပှၤခံဂၤန့ၣ် ပှၤဖျဲးကၠဲန့ၣ် အပၢ်ကလီၤကိးဝဲနၤဧၢ အလီၤကိးဝဲန့ၣ် မၢဝဲတၢ်အိၣ်ဝဲန့ၣ် တၢ်တဲအီၤဖိဒိၣ်, အဒုးနသုမ့ၢ်အိၣ်ဒီးယၤဒ်န့ၣ်, နသုတဘၣ်မၤဖှီၣ်မၤနးဘၣ်, စီၤဆ့ၣ်သါလၢနဃီကနၣ်ဃုာ်ဒီးဘၣ်, နပှၤမ့ၢ်အိၣ်တ့ၢ်တအိၣ်တ့ၢ်လီၤဒီး အဝဲဟဲက့ၤ, ဟဲက့ၤလီၤဒီး ပှၤကၠီၤပၤန့ၣ် သးတမုာ်ဝဲသုသ့ၣ်ဘၣ်နီၤ, ဟ့ၣ်, ပှၤခံဂၤအံၤဖဲလဲၣ်နၤ, တမ့ၢ် ဒ်သိးလၢယတၢ်ဆိကမိၣ်မး, ဟ့ၣ်အီၤလၢအဘျဲအီၣ်ဘၣ်ပျဲမံအီၤလၢအဘျဲမံ တၢ်ကနၣ်ဃုာ်ယၤ, ဒၣ်ဝဲ ကၠီၤပၤဖိခွါနာ်က့သးတမုာ်ဝဲဘၣ်နၤဧၢ, ပှၤခံဂၤအံၤပာ်ဒိၣ်လိာ်သးတဘၢဘၢညါ, တဘျီနၤ အဝဲတၢ်မ့ၢ်ထံၣ်ဝဲစီၤဆ့ၣ်သါတကိးတဲဆါဝဲလံနၤ, တၢ်တဲအီၤနကဲလၢယိၤကၠီၤပၤလံၤခွါနထံနကီၢ်အိၣ်ဒီး, ဘၣ်လီၤနဘၣ်ဟဲအိၣ်လၢယထံယကီၢ် နဘၣ်ဟဲအိၣ်လၢယတၢ်လီၢ်တၢ်ကျဲန့ၣ်, ဟါ, နဟံၣ်နဃီနဒူတဝီတဝီ, အတၢ်တဲဝဲတဲဆါလိာ်သးန့ၣ် တၢ်မ့ၢ်သးမ့ၢ်လၢစီၤဆ့ၣ်သါဒီးအတကိးဒုး, ပတဲဒုးနီၤ, အ့စ့လီၤ တၢ်မ့ၢ်သးစီၤဆ့ၣ်သါတၢ်တဲအီၤ တကိးဧၢ, နတဲယၤန့ၣ်တသ့ဘၣ် ပှၤဟဲအိၣ်လၢနထံနကီၢ် တၢ်တမ့ၢ်ပှၤလဲၤမၤဘံဘူစၢၤသၢနၤ ပှၤဟဲအိၣ်လၢဘူးလၢဖၠၣ်ဒံးပှၤကျီဒီး, အတဘျီန့ၣ် အသုသ့ၣ်န့ၣ်တၢ်တဲဝဲ နလၢခံန့ၣ်, ကၠီၤပၤန့ၣ်စးအီၤက့ၤ, ကၠီၤပၤမၢဝဲအတၢ်လဲၤပြၢလိာ်သးဒီးအပျဲၢ်န့ၣ်, အပျဲၢ်န့ၣ် ပှၤမၤဝဲလၢပျဲၢ်ဖးန့ၢ်ယံာ်လီၤ, ဘၣ်ဃးလၢကျီလၢထိလၢ ခးပၢၢ်လၢ ပှၤထိတၢ်ဘၣ်တၢ်ဒုးတၢ်ယၤတကပၤန့ၣ်, ပှၤဘၣ်ဃးလၢသထ့ကၠီၤပၤလံၤခွါတဂၤဒီးစီၤဆ့ၣ်သါန့ၣ် ပှၤပြၢအီၤနုာ်နီတဂၤဘၣ်နၤ, ကၠီၤပၤလီၤကီသုသ့ၣ် ဘၣ်ဆၣ်နာ်က့ကၠီၤပၤမၤတန့ၢ်လီၤဒီး ကၠီၤပၤဃ့နၤသုသ့ၣ်န့ၣ်, တၢ်တဲအီၤပကပှ့ၤနၤဒီးကျိၣ် ပကပှ့ၤနၤဒီးစ့ ဟဲအိၣ်ဒီးပှၤ, တၢ်ဒ်နသူၣ်ဘၣ်လီၤကီန့ၣ် ပကမၤန့ၢ်နၤ, အပှၤလၢန့ၣ်ခံဂၤတကနၣ်ဃုာ်ဒၣ်ဘၣ်, ပှၤတဲတဲဒ်ကျီၢ် ပှၤအိၣ်အိၣ်ဒ်ကျီၢ်န့ၣ်, တဘျီန့ၣ်တၢ်တဲဝဲပှၤမၤတၢ်န့ၣ်နံၤအါသီအါနွံအါလါတဘျီန့ၣ်, ဒ်သိးလၢပယီၤကၠီလိာ်ကၠီၤပၤဖဲန့ၣ်တရၢန့ၣ် ပှၤသူၣ်ဟ့သးဟ့ဝဲဒၣ်သုသ့ၣ်ခံန့ၣ်ခံဂၤန့ၣ် ကွၢ်ဝဲတမုာ်ဘၣ်နၤဧၢ, လီၤကီဒၣ်နမၤတန့ၢ်လီၤဒုး, မၤမၤဝဲဒ်န့ၣ်, တဘျီန့ၣ်, ဒ်သိးလၢဖုသီခါန့ၣ် အဝဲသ့ၣ်ညါကဒီးဝဲ, သ့ၣ်ညါဝဲတဘျီန့ၣ် တၢ်တဲအီၤပၢ်ကလံၤဖိဧၢ, သုခံဂၤအံၤယၤ, ယမၤလိသုတၢ်ကူၣ်ဘၣ်ကူၣ်သ့ တမ့ၢ်လၢသုဖျဲးခဲလၢာ်ခဲဆ့ဒီး အဃိန့ၣ်စးထီၣ်မုၢ်တနံၤဒီးဆူညါန့ၣ် တဘၣ်လဲၤလၢပှၤခူပူၤဝ့ၢ်ပူၤတဂ့ၤ. ဟဲသုမ့ၢ်လဲၤန့ၣ်ဒီး ခီဖျိလၢသုတၢ်သ့တၢ်ဘၣ်တစဲးတမှဲဖိအဃိန့ၣ် ကဟဲကၠီၣ်န့ၢ်သုတၢ်ကီတၢ်ခဲ အဃိန့ၣ်ဒီး တဘၣ်လဲၤမၤဘူးမၤတံၢ်အီၤတဂ့ၤ. အိၣ်အီၤလၢကၠီပူၤလၢဖံးအပူၤန့ၣ် အတဘျီန့ၣ်ဒီးတၢ်တဲဝဲအိၣ်ဝဲမ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်. ဘၣ်တနံၤန့ၣ် ဖုသီခါန့ၣ်အတၢ်လဲၤအိၣ်, ဖုသီခါန့ၣ်အတၢ်လဲၤအိၣ်န့ၣ် တဘျီန့ၣ် အဝဲတၢ်မၤသးလၢဖံးအတဖျၢၣ်ပူၤဒီး နဒ်သိးလၢစီၤဆ့ၣ်သါဒီး အဝဲအတကိးခွါယိၤစီၤပၤလံၤခွါန့ၣ် ဖုသီခါအဲၣ်အီၤဒိၣ်ဖဲတစဲးဖိ ဘၣ်မနုၤအဃိလဲၣ် သုသ့ၣ်ခံန့ၣ်ခံဂၤန့ၣ် ဖံးလိမၤလိတၢ်, ဖံးလိမၤဒီတၢ်န့ၣ် လၢတမူတကိးကျါန့ၣ် မၤသးနၢ်ပှၢ်နၢ်န့ၣ်ညီနၤ, ဖုသီခါမၤလိအီၤတၢ်မုာ်, အဝဲတိၢ်န့ၢ်တၢ်ညီဒ်န့ၣ်, တဘျီန့ၣ်ဘၣ်တနံၤန့ၣ် ဖုသီခါန့ၣ်ကဘၣ်လဲၤတၢ်, တဘျီန့ၣ်ကိးဖှိၣ်ဝဲစီၤဆ့ၣ်သါဒီး ယိၤစီၤပၤလံၤခွါန့ၣ် တၢ်တဲအီၤပၢ်အအံၤန့ၣ် ယလံၤဖိဧၢ, အဖုဒုးကဘၣ်လဲၤတၢ်တကၠိ, မ့ၢ်ကလီၤမၢ်ပှဲၤနံၤပှဲၤသီသ့ၣ်ညါဘၣ်ဖုကံ, ဒီးတမံၤဂ့ၤတမံၤဂ့ၤဒ်သိးဖုမၤလီၤပိာ်ထွဲသုန့ၣ်, နီၢ်တၢ်ကူၣ်ဘၣ်ကူၣ်သ့လၢဖုဟ့ၣ်သုန့ၣ်, တၢ်လၢဟီၣ်ခိၣ်ချၢဃံန့ၣ် တၢ်လၢပှဲၤအိၣ်နီတဘျီဘၣ်. တဘၣ်လဲၤမၤဘူးမၤတံၢ်ပှၤတရၢန့ၣ်တဂ့ၤ, လဲၤမၤဘူးမၤတံၢ်သုသ့ၣ်တဂ့ၤ, ခဲကဒီးတၢ်ပှၤကွၢ်သုတမုာ်ဘၣ် ပှၤကကူးဝဲသုကၠီၣ်သီသု, ကဟဲကၠီၣ်န့ၢ်သုလၢတၢ်သံတၢ်ပှၢ်, ဒီးတၢ်ကူၣ်ဘၣ်ကူၣ်သ့လၢဖုဟ့ၣ်သုန့ၣ်, မ့မ့ၢ်လီၤလၢသုကစၢ်တဂၤအဂီၢ်ဒီး သုကွၢ်ထွဲလီၤသုသးသ့လီၤ. ဘၣ်ဆၣ်နာ်က့ဒီးတဘၣ်ဟးမၤပျးကြီလီၤကါန့ၣ်တဂ့ၤ. အဖုသီခါန့ၣ် သိၣ်သီသုသ့ၣ်ဃဲဃဲဝံၤန့ၣ် ဖုသီခါတၢ်တဲအီၤကဲယလံၤဖိဧၢ, ယတအိၣ်ဘၣ်လီၢ်ခံန့ၣ် ယကမၢသုကွၢ်ဖုခွါဖၠါကွၢ်ဟံၣ်ကွၢ်ဃီ, အန့ၣ်သုကကွၢ်တၢ်အံၤန့ၣ်မ့ၢ် ပှၤမ့ၢ်ဟဲမၤဘူၣ်တၢ် ပှၤမ့ၢ်ဟဲဘူၣ်ဟဲဘါန့ၣ်, တနီၤနီၤဒီးကဟဲကၠီၣ်မ့ၢ်ခိၣ်ထံခိၣ် ကဟဲကၠီၣ်တၢ်အီၣ်တၢ်အီ, ပှၤမ့ၢ်ဟဲကၠီၣ်န့ၢ်သုတၢ်အီၣ်တၢ်အီတမံၤဂ့ၤတမံၤဂ့ၤန့ၣ် တဘၣ်အီၣ်နီတမံၤတဂ့ၤသုနၢ်ဟူဧါ. ဖုမ့ၢ်တအိၣ်ဘၣ်လီၢ်ခံန့ၣ်, အၢလီၤဝဲအဖုဘျီန့ၣ်, အဖုသီခါန့ၣ် တၢ်တဲဝဲတၢ်ဘၣ်အိၣ်ဒီးတၢ်လဲၤတၢ်က့ၤမ့ၢ်ဖိကီးလံၤကီးအသ့ၣ်ညါဘၣ်. နဖးဘျဲၣ်တၢ်လဲၤတၢ်က့ၤအိၣ်ဒီး တချုးလၢအဝဲလဲၤဘၣ်န့ၣ်, အမါပာ်န့ၢ်ဝဲဒၣ်ကသံၣ်တခါ, မါပာ်န့ၢ်ဝဲလၢထံခိၣ်အပူၤန့ၣ်, အမၤဝဲတၢ်ကမူၣ်တခါန့ၣ်, အမၤလီၤပိာ်ထွဲဝဲလံၤခွါဃဲဃဲ, တဘၣ်လၢတၢ်မ့ၢ်လိၣ်န့ၣ်သုကဘၣ်အီလီၤ. အဝဲမၤလီၤပိာ်ထွဲဝဲလံၤခွါန့ၣ်, ဝံၤတဘျီန့ၣ် ဒ်သိးလၢတၢ်ကအံးသုကွၢ်သု, မၤပိာ်ထွဲဖုတၢ်တဲလၢတဘၣ်အီၣ်တၢ်အီတၢ်အီနီတမံၤတဂ့ၤ, တၢ်အီၣ်လၢသုမ့ၢ်ဘၣ်သးန့ၣ် မ့ၢ်ဖိထံဖိဟုဘ့ၣ်ဟုသးအိၣ်န့ၣ် သုကစၢ်ဖီအီၣ်မၤအီၣ်, အၢန့ၣ်, ဒီးတဘျီန့ၣ် ဖုသီခါန့ၣ် အဝဲထွဲဒီးခီၣ်လွဲၢ်, ပှၤစီၤဆ့ၣ်သါဒီးတကိးခွါယိၤစီၤပၤဖိခွါလံၤခွါန့ၣ်, အဝဲအိၣ်လၢဖၠၣ်န့ၣ်, ပၢ်ပှၤဟဲမၤဘူၣ်မၤဘါ ပှၤဟဲကၠီၣ်တၢ်အီၣ်တၢ်အီ ပၢ်ပှၤဟဲဂီၤဘျီဟါဘျီ မုၢ်ထူၣ်မုၢ်ဃ့ၢ်မုၢ်ဘၣ် ပှၤဟဲမၤချုးလီၢ်ခံလီၤ. အသုသ့ၣ်န့ၣ်အိၣ်လၢဖၠၣ်ပူၤန့ၣ်, ခွဲသိၣ်ခွဲပျီလီၤတၢ်, ထူလီၤတၢ်ဒၢးထံဒၢးသ့ၣ်မုၢ်ဒီးဃိာ်မုၢ်ဃိာ်ဝး, မၤတၢ်တရၢန့ၣ်, တဘျီန့ၣ်, အိၣ်ဝဲတၢ်န့ၣ်, တနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤ တသီဘၣ်ထီၣ်ဘးအါနံၤအါသီတဘျီန့ၣ် တၢ်ရူးလၢစီၤပၤန့ၣ်, လၢပယီၤစီၤပၤန့ၣ်သု, သးပှၢ်တဲဆူမဲာ်က့ၤပှၤဖျီၣ်လၢပီၢ်, ပီၢ်လီၤတဲာ်ဝံက့ၤကျီၤဒီးလီၤ အဝဲန့ၣ်အိၣ်ဝဲဒၣ်စီၤပၤဂၤန့ၣ်လီၤ. သးတမုာ်ဝဲဘၣ်န့ၣ်, ဘၣ်သးမၤန့ၢ်ဝဲန့ၣ် တန့ၢ်ဘၣ်လီၤ ဘၣ်သးမၤဟးဂီၤတၢ်လီၤ. တဘျီန့ၣ် အဝဲတဲကူၣ်ဝဲအဖိမုၣ်န့ၣ်, တၢ်တဲအဖိမုၣ်ဧၢ, အအံၤန့ၣ် ယကတဲလိာ်တဲဃီၤနၤဒ်အံၤ, ယကတဲလိာ်တဲဃီၤနၤဒ်အံၤ, မ့ၢ်ဘၣ်ဃးလၢ ပှၤခံဂၤန့ၣ် တၢ်ယမိၣ်န့ၢ်သးလီတမ့ၢ်လၢယမၤကန့ၢ်ဘၣ်. အဃိန့ၣ်, ဒီးတမံၤဂ့ၤတမံၤဂ့ၤဒီး, နဆၢကတီၢ်မ့ၢ်အိၣ်ဒီးနလဲၤလၢတီလၢဖၠၣ်တထံၣ်, နလဲၤမၤဘူၣ်မၤဘါဒီးတစဲးဖိ ပၢ်ကမၤပာ်နၤတၢ်အီၣ်တၢ်အီနီၤ. အၢန့ၣ်, တဘျီန့ၣ် အပၢ်န့ၣ် ပှၢ်တၢ်တဲဝဲဒီး အစီၤပၤန့ၣ်သု, အဝဲစီၤပၤခုနၤစီၤပၤန့ၣ်, အဘၣ်ဃးလၢတၢ်ကူၣ်ဝဲကူၣ်သီတကပၤဒီး နဖးပျဲၢ်ခုက့ၤလီၤ. တဘျီန့ၣ် အဝဲကၠီၣ်ဝဲဒၣ်တကွံသၣ်န့ၣ် တကွံသၣ်န့ၣ် အဝဲကိးဝဲခံက့ခံက့ဝံၤန့ၣ် ဃါဝဲဒီးပအံကမူၣ်ကိၣ်ကမူၣ်န့ၣ်, ဝံၤန့ၣ် အဝဲကၠီၣ်ဝဲတကွံကၠီၣ်န့ၣ် ပှၤကၠီၣ်တၢ်တကွံတၢ်ဆၢ နဃါတၢ်ကိၣ်လီၤနအီၣ်ဆၢဝဲယၤ, အကၠီၣ်ဒီးကၠီၣ်ကၠီၣ်ထုးပသံဝဲနၢမူဆွ့ပဂဲၤမၤကလၢ်ဘါတဘ့ၣ် အိၣ်တၢ်ဘၣ်နံၤသီန့ၣ် တဲဝဲကဲဖိမုၣ်ဧၢ, တဘျီညါဒီး မ့ၢ်လဲၤလၢဖၠၣ်လဲၤမၤဘူၣ်မၤတီၢ်လဲၤကၠီၣ်မ့ၢ်ခိၣ်ထံခိၣ်န့ၣ်, အလဲၤကၠီၣ်တၢ်အီၣ်တခါအံၤ, မၢလီၤဝဲအဖိမုၣ်ဃဲဃဲတၢ်တဲအီၤ ဖိမုၣ်, ဒီးနမ့ၢ်လဲၤကၠီၤတၢ်ခဲန့ၣ် နတဘၣ်အီၣ်တဂ့ၤအီၤ ပှၤမၢမၢနီၤန့ၣ်, လဲၤဒိးနတကိးခွါဖဲန့ၣ်ခံဂၤန့ၣ်, ကၠီၤပၤဖိမုၣ်အမၤဘၣ်တၢ်ပၢ်မၢလီၤတဘျီန့ၣ် အဝဲစံၣ်လီၤလွဲ, အနၢ်ဖးပျဲၢ်လွဲ, လဲၤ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  မ့ၢ်တဲလၢဖုၣ်န့ၣ် ပၢ်လဲၤဝဲတုၤလၢဖၠၣ်န့ၣ် ဒီးတချုးလၢအဝဲလၢဟဲခါန့ၣ်နီၤ သးပ့ၤနီၣ်တဲဟဲကွဲကဒီးဒၣ်ပျဲၢ်မုၣ်ခံဂၤက့ အပျဲၢ်မုၣ်ခံဂၤန့ၣ်, အမၢဝဲဒၣ်တၢ်အိၣ်ခိးလၢဖၠၣ်ချၢဃံန့ၣ်, တလဲၤကွဲလီၤဝဲလၢဖၠၣ်ဘၣ်, မၢဝဲတၢ်အိၣ်ခိးလၢဖၠၣ်ချၢဃံန့ၣ်, ဒီးကၠီၤပၤဖိမုၣ်တဂၤန့ၣ် လဲၤလဲၤလဲၤလီၤတၢ်အုးလၢဖၠၣ်ပူၤထံၣ်ဃီန့ၣ်, ပၢ်ကမဲမဲကမီၤမီၤတဲတၢ်ဒၢတၢ်နံၤတၢ်အ့ဝံၤန့ၣ် အဝဲလဲၤထီၣ်ဝဲလၢဖၠၣ်ပူၤန့ၣ်, အတုၤလၢ ထီၣ်တုၤလၢဖၠၣ်ပူၤန့ၣ် ပၢ်လဲၤဆ့ၣ်နီၤပာ်လီၤဝဲတၢ်အီၣ်တၢ်အီ လဲၤဘူၣ်လဲၤဘါတၢ်ဃဲဃဲဝံၤန့ၣ် ပၢ်တၢ်တဲအီၤခွါဧၢ, တၢ်အိၣ်လီၤကဒီးသးတဘျီလံ. သုသ့ၣ်န့ၣ်ဆ့ၣ်နီၤတဲသကိးတၢ်တဘျီဖိန့ၣ် ပၢ်တၢ်တဲအီၤခွါ, အယဲ, ယပၢ်မၤမ့ၤခိၣ်ထံခိၣ်တၢ်တၢ်အီၣ်တၢ်အီတၢ်ခိၣ်တၢ်နၢ်တခါ ယပၢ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 , နသုမ့ၢ်အီၣ်ဒုးကနၤဒၣ် ဘၣ်မနုၤအဃိလဲၣ်, ယပၢ်န့ၣ်အဲၣ်သးမၢလၢသုအီၣ်ဖၠၣ်တဖျၢၣ်ဖိ ပဘၣ်ကွၢ်ဖၠူၣ်ကွၢ်ဖၠၣ်န့ၣ် မ့ၢ်နသု အဃိန့ၣ်, တမံၤဂ့ၤတမံၤဂ့ၤ, မ့ၢ်နသုအီၣ်တဘဲယၤ ယပၢ်စုလီၢ်န့ၣ်, အဒီသကိးခွါဖဲန့ၣ်ခံဂၤကနၣ်တၢ် ယၤခီယၤခီ ဂ့ၤဂ့ၤဂီၤသးဃံနၤဧၢ, နတၢ်တဲအီၤပၢ်ခွါမုၣ် တအီၣ်တၢ်ဝံၤလံဒီးလံ ပဟၢဖၢတလီၤဘဲဒီး, နဟၢဖၢတလီၤဘဲနာ်က့ဒီး လၢန့ၣ်ပပၢ်ကဲလၢကၠီလိာ်ကၠီပၤမၤဘူၣ်တၢ်ဒီး, အဲၣ်သးလၢမၢသုအီၣ်သုတအီၣ်ဒီး အကသးတမုာ်ဘၣ်ဒီး, ပၢ် စီၤဆ့သးဒီးတကိးခွါဖဲန့ၣ်ခံဂၤ တၢ်တဲအီၤပၢ်ခွါမုၣ် ဝံသးစူၤဝံသးကမီၤ ယကလိၤဆၢထၢၣ်ဆ့ၣ်နီၤလီၤ, တလီၤဘဲဘၣ်တပှၢ်တၢၢ်နၤ, အဝဲတဘျီန့ၣ် ပှၤမၢဝဲပှၤအီၣ်လၢန့ၣ်ခီတအီၣ်ဘၣ်နၤ မၢဒီးမၢတပျ့ၤတပျ့ၤ နၤတမၢယၤတအီၣ် နၤတမၢယၤတအီၣ် နၤမၢယၤတအီၣ် နၤမၢယၤတအီၣ်တပျ့ၤ တပျ့ၤတပျ့ၤအီၣ်တ့ၢ်တၢ်ဖးယံာ်ခံနၤ, အဝဲသုသ့ၣ်ဒီသကိးခဲန့ၣ်ခံဂၤနၤနၤ အ့ဟ့ၣ်တၢ်ပျုၢ်မုၢ်တဂၤဖဲလဲၣ်, တက့ၢ်နီတဘျီလဲၣ်, တၢ်တဲအီၤခွါဧၢ, တၢ်ယၤလၢ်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 တၢ်, ယဟၢဖၢတလီၤဘဲဘၣ်, နမၢမးလၢယၤဒီးယတကိးခွါခံဂၤအီၣ်တၢ် ဒီးမ့မ့ၢ်မးလၢ နသူၣ်လိာ်သးမဲတၢ်န့ၣ်ဒုး, ပမ့ၢ်အီၣ်ဒ်နကဘၣ်အီၣ်က့ၤနၤ အအီၣ်ပ့ၤဧါနၤ, နအီၣ်တပ့ၤဘၣ်ဝဲပအီၣ်တပ့ၤယံၤဘၣ်, ဝဲဘျီတၢ်ပိာ်မုၣ်ဂၤန့ၣ် မၤတဘၣ်နၤ အၢသ့နၤ နအီၣ်ယၤအီၣ်, တထံၣ်န့ၣ်ပှၤကွၢ်လီၤမဲာ်ဒီသကိးသၢဂၤန့ၣ် လၢကျဲနၤ, အီၣ်ဝဲတကွံကၠီၤကိၣ်ကၠီၤန့ၣ်, အနၤအီၣ်ဒီးအီၣ်အီၣ်အီၣ်ဝဲကလၢ်ဘၣ်တဘ့ၣ်န့ၣ်, တၢ်တကွံသးန့ၣ် ကဘၣ်တဖုခံဖုနၤ, ယၤဖုဝဲန့ၣ်, ဟဲဖၢကျၢၤကျု ဟဲဖၢကး ဟဲဖၢကးတၢ်မ့ၢ်ပှဲၤနၣ်ရံၣ်ပှဲၤနၣ်ရံၣ်ဖီလဲၣ် သ့ၣ်ညါဘၣ်တၢ်သီကရူၢ်, ကရူၢ်, ကရူၢ်တဘံၣ်အဖိဒီး အူဘၢ, အူဘၢ, ပှ့ၤပဘှီအူလဲၤဝဲရံၣ်လီၤဖဲန့ၣ် ငွဲၣ်လူၤလံ, ကသံၣ်စုထီၣ်ပှၤမၤဒီးကသံၣ်မ့ၢ်ကသံၣ်ဘုယူၤဒါစံယၤယ့နၤစံယၤသ့ၣ်ညါဘၣ် ပှၤ ငွဲၣ်လူၤလံ, လီၤအီထီခိၣ်လၢဖၠၣ်ပူၤဒီးတၢ်တကတီၢ်န့ၣ် ဘၣ်ကဒီးလၢပှၤတဟဲမၤဘူၣ်မၤပှဲၤလၢအဂၤက့ၤဘၣ်, နီၢ်ပှၤဂုၤပှၤဂၤပှၤတဟဲညီနုၢ်န့ၣ် ပှၤဟဲက့ၤနၤ တၢ်တနံၤန့ၣ်ဘၣ်လဲၣ်သ့ၣ်ညါဘၣ်, ပှၤတဟဲနီတဂၤဘၣ်ဒီး, အတၢ်ငွဲၣ်လူၤဒီးငွဲၣ်လူၤ ငွဲၣ်လူၤဒီးငွဲၣ်လူၤ ဝ့ၢ်ကွၢ်အူလွဲၢ်ကွၢ်အူလွဲၢ်တဘံၣ်အဖိဘှ့ၣ်ထုး မ့မ့ၢ်လၢစီၤပၤဖိမုၣ်တဂၤန့ၣ် တၢ်ပျဲၢ်မုၣ်ဖဲန့ၣ်ခံဂၤတကနၣ်ဝဲတၢ်ဘှ့ၣ်လံဧါ, တထံၣ်န့ၣ် ပှၤလဲၤထီၣ်တၢ်လၢဖၠၣ်ပူၤတဝံၣ်လီၤကဲန့ၣ် ပှၤက့ၤဝံၣ် စီၤပၤထံၣ်လီၤဖျီ တၢ်တဲအီၤပျဲၢ်မုၣ် မၤသးဒ်လီၤတၢ်ကူၣ်န့ၣ်, ကနၣ်လံလၢန့ၣ်ခံဂၤန့ၣ်, စီၤပၤမၢလီၤဝဲအပျဲၢ်အဘီၣ်လၢ ပှၤခံဂၤန့ၣ် မ့ၢ်သံန့ၣ်လၢတၢ်အၢလီၤကဲလၢထံကျိပူၤန့ၣ်, တဘျီန့ၣ် စီၤပၤပျဲၢ်န့ၣ်လဲၤ, စီၤပၤပျဲၢ်လဲၤ, လဲၤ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  မ့ၢ်တဲလၢဖုၣ်န့ၣ်လဲၤတုၤ, တုၤလၢလဲၤတုၤန့ၣ် ပကွၢ်လီၤဝဲလၢန့ၣ်ခံဂၤန့ၣ်, မ့ၢ်ဘှ့ၣ်တက့ၢ်, ဝဲကိာ်ပူၤန့ၣ်တဘျုးထံလီၤဝ့ၢ် ဒီးတဘူၣ်ဒီးတဘှဲဝ့ၢ်, ဘၣ်ဒီးကသံၣ်ဧါ, အတသံတတဲလၢခံဂၤ, အတဘျီန့ၣ် ပှၤကွၢ်လီၤယၤခီ, ယၤခီပှၤဆိကမိၣ်လၢသုသ့ၣ်ဒုး နမ့ၢ်ဘှ့ၣ်ထးခိၣ်ပၢ်အုၣ်တဘၢဘၢဒုး, မ့ၢ်တသံတတဲလၢခံသၢ, က ပှၤကၠီဒီးတဘျီန့ၣ် ပှၤလဲၤတွံၢ်တွံၢ်တွံၢ် ပှၤလဲၤတုၤလၢထံကျိန့ၣ် ပှၤကၠီလီၤလၢထံကျိဝဲပရၤဘၣ်ပၢ်, ပှၤကၠီလီၤထံၣ်န့ၣ်ခံကဒၢဟါမၢ်ပိာ်, တဘျီန့ၣ် ပှၤ နမ့မ့ၢ်လၢကၠီလိာ်ကၠီပၤပျဲၢ်အဘီၣ်တရၢလၢတၢ်သူၣ်ခုသးခုပူၤဒုး ပှၤမၤလၢပှဲၤမူဒါဝံၤဧါ, တဘျီနၤသုသ့ၣ်န့ၣ် ဟဲ လဲၤစ့က့ၤဖၠၣ်ပူၤဘၣ်ဃးလၢမ့ၢ် ပှၤအီၣ်တၢ်လီၢ်အကျဲ လဲၤစ့က့ၤကျါ, မၤပျီက့ၤတဘျီနၤသုသ့ၣ်န့ၣ် ဟဲက့ၤ, ဟဲက့ၤ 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 မ့ၢ်တဲလၢဖုၣ်န့ၣ် ဟဲက့ၤတုၤ တုၤလၢဟဲက့ၤတုၤတထံၣ်န့ၣ် ပၢ်တဲပျးန့ၢ်ဝဲအကၠီလိာ် တဲပျးန့ၢ်ဝဲအကၠီပၤန့ၣ် ကၠီပၤဖူလီၤခါဆူၣ်နံၤဘှီဘှီ မ့ၢ်ကျၢၤသးဒၣ်, မ့ၢ်တၢ်ဂ့ၤသုမၤလၢတၢ်ဝါဒီး ယလိၣ်လီၤကီသုဒီး သုတအဲၣ်ဘူးတၢ်ဒီးယၤ, တၢ်လၢယၤအံၤတၢ်ဂ့ၤန့ၣ် ယမ့ၢ်တန့ၢ်ဘၣ်န့ၣ် ယမၤဟးဂီၤလီၤ. ကၠီပၤန့ၣ် ပှၤသးခုထၢဘၣ်ခံဒိၣ်ကတၢၢ်, တဘျီန့ၣ် အသံသ့ၣ်ဒီသကိးခံဂၤန့ၣ် ပၢ်ဆိကမိၣ်လၢအသံဘျီဒီး ပှၤလဲၤတဲလီၤက့ၤလၢထံကျိဘျီဒီးခံကဒၢဒီးဟး မၤညါန့ၣ် လဲၤက့ၤဖဲလဲၣ်ဖဲလဲၣ်ဒုးဘၣ်ခီကနၣ်လၢဆူမဲာ်ညါတကူၣ်နီၣ်တၢ်တကတီၢ်အံၤန့ၣ် တၢ်ကူၣ်ခံကူၣ်တကွံာ်လၢစီၤဆံၣ်သးန့ၣ် ဖိသ့ၣ်လံၤသ့ၣ် ကတၢၢ်ဝဲဒၣ်ဖဲလီၤ. စီၤဆံၣ်သး, စီၤဆံၣ်သး, ခံကူၣ်တကွံာ်န့ၣ် ယတဲအံၤန့ၣ် မၤသးပၢၢ်ယဘၣ်ကနၣ်အိၣ်ခံဝီသၢဝီလွံၢ်ဝီဃုဝီနွံဝီနီၤ, တဘံဘူစၢၤသၢန့ၣ်လၢယကနၣ်တစဲး ယသးပ့ၤနီၣ်တၢ်ဆူၣ်ဖိသ့ၣ်လံၤသ့ၣ်, သးပှၢ်ထီၣ်ကဒၢကဒၢဒုး မၤသးယဲလီၤ. အဃိန့ၣ် ပှၤသးပှၢ်တဲထိၣ်ခွံမိၢ်ခွံမိၢ်တဂ့ၤ, ခွံမိၢ်လီၤစဲဟီၣ်ခိၣ်ဘျ့, အဝဲန့ၣ်ဒီးခွံခိၣ်လီၤစဲဒုး ဟီၣ်ခိၣ်ကဘျ့ကဲဃဲသ့, ခိၣ်နူာ်လီၤကျါဒီးကဒၢကဒၢဒုးဒီး, အဃိန့ၣ်ဖိသ့ၣ်လံၤသ့ၣ်ဧၢ, တကတီၢ်အံၤန့ၣ် ယတဲတၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီးဝံသးစူၤ တမ့ၢ်ဘၣ်ဃးလၢပှၤလၢဟ့ၣ်ဂံၢ်ဘါမိၤဆိဖးဒိၣ်ဖုဖးအီၤလၢာ်ဒုး, ဘၣ်ဃးလၢယပုၢ်ဒ့န့ၣ်တချုးဒံးဘၣ်. ယကိးဖိမိၢ်ဂီၤတဘျီန့ၣ် ကစၢ်လၢတၢ်မၤလီၤဖုး ဖီတၢ်ကပၢၤပရိဆံးလီၤ. မၤတဘၣ်ဘၣ်တၢ်လံၤလီၤနီၢ်ခိသးသမူန့ၣ်, ဖိသ့ၣ်လံၤသ့ၣ်ဘၣ်နၢ်ပၢၢ်လိာ်သးက့ၤ တၢ်ဃုကျိၣ်ဃုစ့ တၢ်လုၢ်အီၣ်ဟံၣ်ဖိဃီဖိန့ၣ်ကဲလီၤ. ဖိသ့ၣ်လံၤသ့ၣ် ပှၤသးပှၢ်တဲတၢ်ကိးလီၤအံၤလ့မိၢ်ပှ့ၤ, တီၢ်ဂုၢ်ပှၢ်ကၢလၢာ်ကၢလ့တဲဝဲ, တီၢ်ဂုၢ်ပှၢ်ကၢလၢာ်ကၢလ့, ဆှီဟဲထီၣ်ဆှီစံၣ်နုာ်က့ၤလီၤ. ပကုၢ်ထီၣ်တၢ်လၢဒူလၢၢ်ခိၣ်န့ၣ်, ဖဲခီလီၤပက့ၤခီလီၤလီၤ ပှၤသးပှၢ်တဲဒၣ်ကၠီဝဲကၠီကျ့ၣ်ကၠီကျီ, လဲၤခီလီၤဟဲက့ၤခီလီၤလီၤ. အဃိန့ၣ်, အဘၣ်မၤပာ်တၢ်ဘူၣ်အုၣ်ကျဲၤစၢၤလၢတၢ်အိၣ်မူပူၤဖိသ့ၣ်လံၤသ့ၣ်, ဘၣ်အိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး အဃိန့ၣ်, မ့ၢ်ဘၣ်ဃးလၢတၢ်တကူၣ်န့ၣ် အလီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်န့ၣ် ကအိၣ်လီၤ မ့ၢ်အိၣ်ဒီးဝံသးစူၤလၢသူၣ်လၢသးဒီဖျၢၣ်လီၤမ့ၢ်နီၤ ဖိသ့ၣ်လံၤသ့ၣ်, တၢ်ပှၤသးပှၢ်တဲပတဲတၢ်အါန့ၣ်, ပအီၣ်မ့ၤန့ၣ် ပအံးလီၤဘၣ်က့ၤပျ့ၤသ့လီၤ. ပတဲတၢ်အါန့ၣ် အိၣ်ဒၣ်ကမူၤကမၣ်တလၢကၠီပှၢ်တနီၤ. အဃိန့ၣ်နီၤ အဝဲမၤသးတၢ်ဖဲမဟါအပူၤကွံာ်ခံသီသၢသီလွံၢ်သီန့ၣ် ဖိသ့ၣ်လံၤသ့ၣ် မၤသးကတပီချုးဒိၣ်ဒိၣ်ဘၣ်. အဃိန့ၣ် မ့မ့ၢ်လၢစးထီၣ်တၢ်ဖဲမဟါကတနံၤတတနံၤညါအံၤအစုညါန့ၣ်, ဒီးယကပာ်ချုးယသး ယဂုာ်ကျဲးစၢးက့ၤ, မ့ၢ်တဲလၢချုးဒ်တချုးဘၣ်ဖိသ့ၣ်လံၤသ့ၣ် ဒီးဒံၣ်ဆံးဖၢဆၣ်ကဲန့ၣ်, အဃိန့ၣ် ဘၣ်ပာ်ချုးသး တၢ်လ့ပလၢမ့ၢ်တလီၤဘၣ်ဒီး နသုဘၣ်သ့ၣ်ညါလၢတချုးဘၣ်လံတက့ၢ်လီၤ. တၢ်ယမံက့ၤလၢမုၢ်ဝါထီၣ်တကပၤ, မုၢ်နၤခီဒီးယကွၢ်တၢ်ဒီနၤညါ, အဃိဒီး လၢန့ၣ်ခီဒီး ထိၣ်ဘံဃာ်ဖိတဘ့ၣ်မံတသ့တဘၣ်လီၤဒီး ဘၣ်ကွၢ်ယီၤတၢ်န့ၣ်, အဃိန့ၣ်ဒီး ဖိသ့ၣ်လံၤသ့ၣ် အိၣ်ဖဲမဟါကအုဂီၤခီတကတီၢ်န့ၣ် ဖိယလံၤတဂၤဟဲအဲၣ်ဒိးသ့ၣ်ညါတၢ်, ဟဲကဲတၢ်လၢယၤမး မ့ၢ်ယတဲဂုာ်ပျၢ်လီၤ. တၢ်လၢယၤအံၤန့ၣ် တၢ်လၢယသ့ၣ်ညါန့ၣ် ပှၤမ့ၢ်ကးယၤန့ၣ် မၤသးယတပီပံဒံးဘၣ် ဘၣ်ဃးလၢတၢ်စံးတၢ်ကတိၤန့ၣ်, တၢ်စံးတၢ်ကတိၤန့ၣ် ယတပံဒံးဘၣ်န့ၣ်, ယတဲန့ၢ်သုသ့လီၤ ဘၣ်ဃးလၢတၢ်သ့ၣ်ညါသ့ၣ်ခီ အဝဲယဖိယလံၤတဂၤန့ၣ် ဟဲထဲယၤ message ကိးကီးယၤ တဲယၤသံကွၢ်ဝဲဒၣ်ဘၣ်ဃးလၢတၢ်ပာ်ကညီအံၤန့ၣ် အကဘၣ်မၤဝဲဒ်လဲၣ် ဒ်သိးအကအဲၣ်လီၤက့ၤသးအဂီၢ်န့ၣ်, ဒီးယတဲအီၤလၢနတဲတၢ်န့ၣ် မ့ၢ်နပာ် comment ဒ်လဲၣ် ဘၣ်ဃးလၢတၢ်မၤထံမၤကီဧါ. အဝဲတဲယၤတဲဝဲ ပာ်ခဲလၢာ်လီၤ. ကွၢ်လီၤက့ၤဘၣ်ဒီး အဝဲန့ၣ် ဒီးပှၤဖးန့ၣ်ကဘၣ်ဒီး ကဲဝဲလၢထံကီၢ်တကပၤ, ယတဲအီၤလၢတၢ်ဂ့ၤလီၤ နအဲၣ်တၢ်ကါန့ၣ်, အဃိနီၢ်ဖိသ့ၣ်လံၤသ့ၣ်, ယအဲၣ်ဒိးတဲလီၤပျၢ်လီၤသုဒ်အံၤ, တၢ်လၢပကဲထီၣ်ကုၢ်ထီၣ်တၢ်နီၢ်ပှၤကညီအံၤန့ၣ်, ပမ့ၢ်လီၤကီက့ၤလၢထံမုၢ်ကီၢ်မုၢ်ထံဂဲၤကီၢ်ဂဲၤန့ၣ်, ပကဘၣ်စူၣ်တလၢက့ၤပှၤသးပှၢ်တၢ်ကတိၤ, ပှၤမံၤပှၤပှၢ်တၢ်တဲ, ပှၤမံၤပှၤပှၢ်လၢပျၢၤလၢညါတဲဝဲဒၣ်ထံဆၢအလီၢ်ထံဂဲၤ, ကီၢ်ဆၢအလီၢ်ကီၢ်ဂဲၤတဲဝဲဒၣ်, ထံကဟးဂီၤကီၢ်ဧၢ, နီၢ်ကဟးဂီၤကီၢ်ဧၢန့ၣ်, ထိၣ်ဝဲကမဲတမံလၢ ဆီၣ်ဝဲဆံးကၠိတဘုလၢ, ကွၢ်လီၤတၢ်လၢဒူကြီၢ်ပၢ, နီၢ်လဲၤတၢ်ဒီးဟီၣ်ဒီးယၢၤ, မ့ၢ်ကဲဃဲလီၤ. ခဲအံၤန့ၣ် ပှၤကညီအံၤန့ၣ် အဘၣ်လဲၤတၢ်ဒီးဟီၣ်ဒီးယၢၤလၢမံခိၣ်သိၣ်လၢ်ကျါ, ဒီးကဲထီၣ်တၢ်နးတၢ်ဖှီၣ်အဃိန့ၣ်နီၢ် တၢ်သံကွၢ်တဖျၢၣ်လၢဒ်သိးလၢ ကအဲၣ်လီၤကွံလီၤက့ၤသးအဂီၢ်န့ၣ် ဘၣ်မၤဒ်လဲၣ် ဖိသ့ၣ်လံၤသ့ၣ် ယကတဲဂုာ်စၢၤသု ဒ်အံၤ, တၢ်လၢပှၤကညီအံၤန့ၣ် အမ့ၢ်လီၤကီက့ၤလၢကဘၣ်အိၣ်ဃူအိၣ်ဖိးအဲၣ်လီၤကွံလီၤသးန့ၣ် တၢ်ဂ့ၢ်တမံၤလၢအရ့ဒိၣ်ကတၢၢ်န့ၣ် တၢ်ပူၤကွံာ်န့ၣ် တဘၣ်ပာ်ဟံးဃာ်တၢ်ကမၣ်ဘၣ်, ကဘၣ်ပျၢ်လီၤသးတၢ်ကမၣ်. တၢ်လၢအပူၤကွံာ်န့ၣ် ပူၤကွံာ်လံ, ကဘၣ်ဆိကမိၣ်တၢ်လဲၤထီၣ်လဲၤထီဆူညါ. တၢ်လၢအပူၤကွံာ်န့ၣ် တဘၣ်ဟံးန့ၢ်ဝဲအရ့ဘၣ်, ကဘၣ်ပာ်ဂ့ၤဝဲ. တၢ်တခါန့ၣ် အပာ်ဝဲမ့ၢ်န့ၢ်န့ၣ် ပှၤကညီန့ၣ်ကဘၣ်ဃူ. အဝဲန့ၣ်ကဲဝဲယတၢ်ကတိၤ. ခီဖျိလၢမုၢ်မဆါတနံၤန့ၣ် တၢ်လၢယသ့ၣ်ညါထံၣ်ဘၣ်နၢ်ဟူလၢယမဲာ် ယထိၣ်သတြီၤက့ၤဒီးပှၤမံၤပှၤပှၢ်တၢ်တဲန့ၣ်, တၢ်လၢပှၤကညီမုၢ်မဆါတနံၤ ခီဖျိအတဃူတဖိးဘၣ်အဃိန့ၣ် ဖိသ့ၣ်လံၤသ့ၣ်တမ့ၢ်လၢယတဲဟးဂီၤဘၣ် တဲတၢ်နီၢ်ကီၢ် ခီဖျိ အသုသ့ၣ်န့ၣ် ဟံးဃာ်စၢဃာ်တၢ်လၢအပူၤကွံာ်, တၢ်လၢဟီၣ်ခိၣ်န့ၣ် ပဟဲကုၢ်ဒီးန့ၣ် ပတလၢတပှဲၤနီတဂၤဘၣ် ဖိမုၣ်ဖိခွါသ့ၣ်. တၢ်လၢအပူၤကွံာ်န့ၣ် ပကဘၣ်ပျဲလဲၤပူၤကွံာ်အီၤ, တၢ်ဂ့ၢ်တၢ်ကျိၤမနုၤလဲၣ်, တၢ်ကမၣ်အိၣ်မနုၤလဲၣ်, ပာ်က့ၤအီၤလၢခံ, အရ့ဒိၣ်လၢပဖိပလံၤကအိၣ်မုာ်အိၣ်ခုၣ်ဂီၢ်, အရ့ဒိၣ်လၢပပှၤကလုာ်ပှၤကညီကအိၣ်မုာ်အိၣ်ခုၣ်ဂီၢ်ဝဲအံၤန့ၣ် ပဟံးထီၣ်ကျိထီၣ်ဝၣ်န့ၣ် ပကဘၣ်မၤဒ်လဲၣ်ဖီၣ်ဒ်လဲၣ် ဘၣ်အ့ၣ်လိာ်ဆိးက့လိာ်သးနၤတဂ့ၤဘၣ်. ပှၤမံၤပှၢ်ပှၢ်တဲဒ့ၣ်အီၣ်လီၤက့ၤအသး, ဒ့ၣ်အီၣ်လီၤက့ၤ ညၣ်အီၣ်လီၤက့ၤအသး, တဲဝဲဒ့ၣ်အီၣ်လိာ်သး ညၣ်အီၣ်လိာ်သးန့ၣ် မုၢ်ဆါတနံၤပထံၣ်ဘၣ်လံ. ဒ်သိးလၢဒ့ၣ်သုတအီၣ်လိာ်သး ညၣ်သုတအီၣ်လိာ်သးန့ၣ် ဖိမုၣ်ဖိခွါသ့ၣ်ဧၢ, တၢ်လၢအပူၤကွံာ် တၢ်အၢတၢ်သီ တၢ်တဂ့ၤတၢ်တဝါ တၢ်ပလၢၢ်သဲကၢ် နီၢ်လီနီၢ်ပျီန့ၣ် ပဲက့ၤအီၤ, ထိၣ်ဃူထိၣ်ဖိးလီၤက့ၤသး ဆိကမိၣ်တၢ်ဆူညါ. တၢ်တခါန့ၣ် သုပျၢ်လိာ်သးတၢ်ကမၣ်လၢအပူၤကွံာ်မ့ၢ်ကဲန့ၣ် အဝဲန့ၣ်ဆူညါန့ၣ် တၢ်လဲၤထီၣ်လဲၤထီန့ၣ် သုကအိၣ်တပှၢ်တၢၢ်. တၢ်လၢယအဲၣ်ဒိးတဲတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒ်န့ၣ်လီၤ. ဖိမုၣ်ဖိခွါဖိသ့ၣ်လံၤသ့ၣ်, တၢ်လၢအပူၤကွံာ်န့ၣ် ပျၢ်က့ၤအီၤ, သုက့ၤကဒါက့ၤတသ့လၢၤဘၣ်. အဲၣ်လီၤကွံလီၤထိၣ်ဃူထိၣ်ဖိးလီၤသုသးန့ၣ် တၢ်လၢအပူၤကွံာ်န့ၣ် ဆိကမိၣ်မုၢ်လၢ်လၢအီၤတဂ့ၤ. ပသးပှၢ်တဲမုၢ်လၢ်သ့ၣ်ဃ့ဖီဖး, မုၢ်လၢ်ပှၤသံနတမၤဘၣ်ထါဘၣ်. တၢ်လၢအပူၤကွံာ်န့ၣ် မုၢ်လၢ်န့ၣ် နတမၤဘၣ်ထါလၢၤဘၣ်. ပှၤသံန့ၣ် နမုၢ်လၢ်နတမၤဘၣ်ထါဘၣ်. အဃိန့ၣ် တၢ်လၢအပူၤကွံာ်န့ၣ် ပျဲလဲၤကွံာ်အီၤ, ဆိကမိၣ်တၢ်ဆူညါလၢကလဲၤထီၣ်လဲၤထီန့ၣ်, အခဲန့ၣ် ပၢ်အိၣ်တဘျုးလၢအဂၤ, လၢတအဲၣ်ဖိအဲၣ်လံၤလၢမၤဟးဂီၤထံကီၢ်န့ၣ်, အဝဲန့ၣ် မ့ၢ်ပတဘၣ်သးတဲလၢထံဂ့ၢ်ကီၢ်ဂ့ၢ်ဘၣ်. အဃိန့ၣ် ဖိမုၣ်ဖိခွါသ့ၣ်, တၢ်ကတိၤတဖျၢၣ်လၢယတဲသုန့ၣ်, သုမ့ၢ်မၤစၢၤကွၢ်တပှၢ်တၢၢ်န့ၣ် အမိၢ်လံၤမိၢ်ပှၢ်အိၣ်လီၤ. ပသးပှၢ်တဲလီၤတပှၢ်လၢသ့ၣ်ဒ့ချၢ, ပီၢ်ယၢ်တဘၣ်လိာ်လၢ်လၢ်. အဃိန့ၣ် ဖိသ့ၣ်လံၤသ့ၣ်ဧၢ, ဆၢကတီၢ်ခဲအံၤန့ၣ် တဲဝဲဒၣ်တနၤအံၤခ့ဒူထီၣ်ဒူ, မံလၢမိၢ်လၢပၢ်အဆူၣ် တဲဝဲဒၣ်, မံကလၢသုမိၢ်သုပၢ်ကဆူၣ်, တၢ်လၢအပူၤကွံာ်န့ၣ် ပဲက့ၤအီၤ, မၤဆူညါဆူညါ မၤကစုအီၣ်ကစုန့ၣ်. အဃိန့ၣ် ဖိသ့ၣ်လံၤသ့ၣ် မ့ၢ်တၢ်ဆၢဂ့ၤဆၢဝါသုလၢမုၢ်ကတၢၢ်လီၤ. မၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံန့ၣ်, တၢ်သံကွၢ်ဒီးယတၢ်စံးဆၢန့ၣ်မ့ၢ်ဒ်န့ၣ်လီၤ. ယတဲဂုာ်စၢၤသုန့ၣ် တမ့ၢ်တၢ်လၢအလၢအပှဲၤဘၣ်. ဘၣ်မနုၤအဃိလဲၣ် ပတဲတၢ်ကဲဒီးအိၣ်ဒီးပှၤကနၣ်မုာ်တနီၤတမုာ်တနီၤ, လဲၤလၢထံလၢကီၢ်လၢ ဟီၣ်ခိၣ်ဂ့ၢ်ကျိၤလီၤန့ၣ်. အဃိဒီးယတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ထီၣ်က့ၤလၢယနီၢ်ဆီနီၢ်ဖုထ့ဖိ, ထီၣ်က့ၤတၢ်သူတၢ်ပှိၤ ထီၣ်က့ၤတၢ်အိၣ်ဆူၣ်အိၣ်ချ့န့ၣ်, မုၢ်တနံၤဒီးဆူညါလီၤ. ဘၣ်လၢယဖိမုၣ်ဖိခွါယဒံၣ်ဖိဖိလံၤ, ယမုၢ်ဂၤဖါတံၢ်မိၢ်ပၢ်ပုၢ်ဝဲၢ်ပှၤကနၣ်တၢ်ဖိကိးဂၤဒဲးအလိၤန့ၣ်, မ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.